ခီဖျိလၢ ကစၢ်ယွၤလၢအဟံးပှၤမူဒါလၢလၢပှဲၤပှဲၤတဂၤပာ်မူဒံးပှၤ, ဒီးဟံးပှၤမူဒါလၢလၢပှဲၤပှဲၤ, ပတတုၤဘၣ်ဆူတၢ်ဟးဂီၤဘၣ်, ဒီးပမၤလိသကိးကစၢ်ယွၤအကလုၢ်ကထါ, ဒီးယွၤပှၤဂီၢ်မုၢ်ကိးဂၤဒဲး, ယွၤပှၤဂီၢ်မုၢ်လၢအမၤလိသကိးတၢ်ဒီးပှၤကိးဂၤဒဲး, ကစၢ်တၢ်ဆိၣ်ဂ့ၤဆိၣ်ဝါထူထူတီၤတီၤကလီၤဘၣ်လၢသုလိၤကိးဂၤဒဲးတက့ၢ်န့ၣ် မ့ၢ်တၢ်ဆၢဂ့ၤဆိလၢနၣ်ရံၣ်အံၤန့ၣ်လီၤ. တဟါညါအံၤ ပကမၤလိ တၢ်ထံၣ် 6 တုၤလၢ 12, ဒီးကမ့ၢ်ဝဲဒၣ် လီၣ်ဖျါအဆၢဒိၣ် 10 တုၤလၢ 19 န့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲ အဆၢဒိၣ် 10 အဆၢဖိ 1, 2, 3 ဖဲန့ၣ်န့ၣ်လီၤ, ပကထံၣ်ဘၣ် ကစၢ်ယွၤအကလုၢ်ကထါအိၣ်ကွဲးအသးဒ်လဲၣ်န့ၣ် ဒီးယထံၣ်ကလူးအဂၤတဂၤအိၣ်ဒီးအဂံၢ်ဆူၣ်ဘါဆူၣ်, ဒီးကူသိးဒီးတၢ်အၢၣ်ဟဲလီၤလၢမူခိၣ်, ဒီးတၢၢ်ကွဲၤအိၣ်လၢအခိၣ်, ဒီးအမဲာ်လီၤဂာ်လၢမုၢ်, ဒီးအခီၣ်လီၤဂာ်လၢမ့ၣ်အူအထူၣ်အသိးလီၤ. ဒီးလံာ်စ့ၢ်ကီးဖိတဘ့ၣ်အိၣ်အိးထီၣ်အသးလၢအစုပူၤ, ဒီးပၢ်အခီၣ်ထွဲဖိတဘ့ၣ် အိၣ်အိးထီၣ်အသးလၢအစုပူၤ, ဒီးပၢ်အခီၣ်ထွဲတခီလၢပီၣ်လဲၣ်အဖီခိၣ်, ဒီးအခီၣ်စ့ၣ်တခီလၢခိ, ဒီးကိးပသူထီၣ်လၢအကလုၢ်ဖးဒိၣ် ဒ်ခ့ယုၢ်ကညီတၢ်ရုၢ်ရုၢ်အသိးန့ၣ်လီၤ. ဒီးတုၤအကိးထီၣ်ဒီးလီသီၣ်နွံဘီ ဒုးသီၣ်ထီၣ်အကလုၢ်လီၤ. ဒီးတုၤလီသီၣ်နွံဘီ ဒုးသီၣ်ထီၣ်အကလုၢ်ဒီး, ဘူးဒီးယကကွဲးတၢ်ဒီး, ယနၢ်ဟူတၢ်အကလုၢ်သီၣ်လၢမူခိၣ်ဒီးစံးဝဲဒၣ်, စဲပနီၣ်ဃာ်တၢ်လၢလီသီၣ်နွံဘီကတိၤဝဲန့ၣ် ဒီးကွဲးအီၤတဂ့ၤ. ဒီးကလုၢ်လၢယထံၣ်လၢအဆၢထၢၣ်လၢပီၣ်လဲၣ်အဖီခိၣ်, ဒီးလၢခိတဂၤန့ၣ် ယူာ်ထီၣ်အစုထွဲဆူမူခိၣ်လီၤ. ဖဲပထံၣ်ဘၣ်တၢ်လီၤဆီတခါလၢ တၢ်တခါဘၣ်တခါလၢ အခီၣ်ထံးလၢပမၤလိတ့ၢ် ကစၢ်ယ့ၣ်ၡူးခရံာ်ဒုးထံၣ်ဝဲဒၣ်စီၤယိၤဟၣ်, မၢဝဲဒၣ်စီၤယိၤဟၣ်ကွဲးကွဲးကွဲးဝဲန့ၣ် ဟ့ၣ်လီၤဆူသးတၢ်အိၣ်ဖှိၣ်, ကွဲးဝဲန့ၣ်ဟ့ၣ်လီၤဆူသးတၢ်အိၣ်ဖှိၣ်. မ့မ့ၢ်တၢ်ကမၤအသးအခဲအံၤတခါဒ်တဲဝဲဒၣ်လၢ တဘၣ်ကွဲးလၢၤတဂ့ၤ, တယံာ်ဘၣ်ဒီးတၢ်သ့ၣ်တဖၣ်အံၤန့ၣ် ကကဲထီၣ်ဝဲဒၣ်အသးလီၤ. ခီပညီ တၢ်ဆၢကတီၢ်သ့ၣ်တဖၣ်အံၤန့ၣ် ဘူးထီၣ်ဝဲဒၣ်ဒိၣ်နီၢ်မးလံ. အဃိန့ၣ် ပမ့ၢ်ကွၢ်က့ၤအခီပညီတစဲးဖိန့ၣ်, ဒီးလံာ်စ့ၢ်ကီးဖိတဘ့ၣ် အိၣ်အိးထီၣ်အသးလၢအစုပူၤ, အန့ၣ်အဲၣ်ဒိးပာ်ဖျါဝဲဒၣ်လၢ ဘၣ်ဃးဒီး တၢ်ကီတၢ်ခဲဖးဒိၣ်လၢခံကတၢၢ်. ပမ့ၢ်ကွၢ်လၢအၤမိၣ်အဆၢဒိၣ် 3 အဆၢဖိ 7 န့ၣ် ကစၢ်ယွၤနီၢ်ကစၢ်ဒၣ်ဝဲန့ၣ် တဒုးသ့ၣ်ညါဝဲဒၣ်ပှၤနီတဂၤဖဲန့ၣ်တမၤတၢ်ဘၣ်. အဃိန့ၣ်ကစၢ်ယွၤမၤတၢ်န့ၣ် ပဝဲပှၤလၢဟီၣ်ခိၣ်တဂၤလၢ်လၢ် ပနၢ်ပၢၢ်အီၤတသ့ ပသ့ၣ်ညါအီၤတသ့ဘဲန့ၣ် ကစၢ်ယွၤတမၤတၢ်ဘၣ်. အဝဲအိၣ်ဒီးအတၢ်အၢၣ်လီၤသပှၢ်ကတၢၢ်လီၤမ့ၢ်နီၤ. အဃိသတးဒီးတနံၤညါအံၤ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပဘၣ်နၢ်ပၢၢ်လၢ ကစၢ်ယွၤမၤတၢ်န့ၣ် ကစၢ်ယွၤမၤတၢ်မနုၤလဲၣ်န့ၣ် ဒုးသ့ၣ်ညါပှၤဝံၤလံ. ဒ်ပမ့ၢ်ခရံာ်ဖိအသိးန့ၣ် ပအိၣ်လၢတၢ်အိၣ်ဖှိၣ်အပူၤ, ပမ့ၢ်တၢ်အိၣ်ဖှိၣ်ဖိ ပအိၣ်လၢတၢ်အိၣ်ဖှိၣ်အပူၤအဃိန့ၣ် တၢ်လၢတၢ်အိၣ်ဖှိၣ်အပူၤန့ၣ် အအံၤ ပစံးတၢ်အဒိ ဟီၣ်ခိၣ်ဒီဖျၢၣ် ကိတိာ်ခိၣ်ကျၢၢ်လၢအဒိၣ်ကတၢၢ်ဒၣ်လဲာ် မ့တမ့ၢ်ပှၤလၢအစူၢ်က့ၤနာ်က့ၤခရံာ်န့ၣ် အိၣ်ဝဲလၢတၢ်အိၣ်ဖှိၣ်အပူၤအခွဲးတအိၣ်ဘၣ်. အိၣ်ဝဲလၢတၢ်အိၣ်ဖှိၣ်အပူၤတသ့ဘၣ်. ပဝဲနၤယၤလၢပအိၣ်ဘၣ်လၢတၢ်အိၣ်ဖှိၣ်အပူၤန့ၣ် တဘၣ်ဆိကမိၣ်တၢ်ခွဲးတၢ်ယာ်ဝဲန့ၣ်ဆံးဆံးဖိတဂ့ၤနီၤ. တၢ်ခွဲးတၢ်ယာ်ဝဲန့ၣ် ပကမၤန့ၢ်အဂီၢ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဟဲလီၤဒီးတူၢ်တၢ်ဒ်လဲၣ်. ကစၢ်ခရံာ်ဟဲတူၢ်တၢ်အဝဲန့ၣ်န့ၣ် ဒ်သိးပကကဲထီၣ်ဘၣ်တၢ်အိၣ်ဖှိၣ်ဖိတဂၤ ဒီးတုၤပကဲထီၣ်ဘၣ်တၢ်အိၣ်ဖှိၣ်ဖိတဂၤလံဘီန့ၣ် ကစၢ်ယွၤန့ၣ်ကမၤဝဲဒၣ်တၢ် အခဲအံၤမၤတၢ်လၢပခိၣ်ပဃၢၤတၢ်မနုၤလဲၣ်န့ၣ် ဒုးသ့ၣ်ညါပှၤဝံၤမးမၤဝဲ, ဒုးသ့ၣ်ညါပှၤခီဖျိလၢ အပှၤတဂၤဂၤ, အဃိသတးဒီး တၢ်အိၣ်ဖှိၣ်ဖိ ပကဘၣ်အိၣ်လၢသးတဖျၢၣ်ဃီအပူၤ, ဒီးတၢ်အိၣ်ဖှိၣ်ဖိ ပသုတကွၢ်ကပာ်လီၤပသးတဂ့ၤ, တၢ်အိၣ်ဖှိၣ်ဖိအကျါကမ့ၢ်ဝဲဒၣ်ဖဲလဲၣ်တဂၤလဲၣ်ဒ်ပတဲတဘၣ်ဘၣ်, ကစၢ်ယွၤမၤတၢ်န့ၣ် ကကတိၤတၢ်ဒီးအီၤသပှၢ်ကတၢၢ်လီၤ. ကကတိၤတၢ်သပှၢ်ကတၢၢ်လီၤ. ပတၢ်အိၣ်ဖှိၣ်, တၢ်အိၣ်ဖှိၣ်တဖှိၣ်တဖှိၣ်လၢဟီၣ်ခိၣ်တဒ်သိးဘၣ်အသိးဒီး ဆီလီၤသးလၢတၢ်လီၢ်တဒ်သိးဘၣ်အသိးဒီး တၢ်အုၣ်သးလၢအဂီၢ်တဒ်သိးဘၣ်ဒီး မုၣ်ကီၤလံၢ်တၢ်လ့ပစီလၢအဂီၢ်တဒ်သိးစ့ၢ်ကီးဘၣ်. အဃိန့ၣ် တၢ်ကမၤအသးဒီးတၢ်အိၣ်ဖှိၣ်ဝဲအံၤဒ်လဲၣ်, ကဘၣ်ဒီသဒၢတၢ်ဒ်လဲၣ်န့ၣ် ပနၢ်ပၢၢ်သ့လၢတၢ်အိၣ်ဖှိၣ်ဖိတဂၤဂၤအပူၤန့ၣ် ကစၢ်ယွၤကတိၤတၢ်သပှၢ်ကတၢၢ်လီၤ. အလီၢ်အိၣ်လၢပဃုသ့လီၤ. ကစၢ်ယွၤမ့ၢ်တကတိၤတၢ်ဒီးပှၤလၢတၢ်မၤအသးလၢပခိၣ်ပဃၢၤလၢမုၢ်မဆါတနံၤအံၤန့ၣ်, လီၤတံၢ်ကကတိၤတၢ်ဒီးပတၢ်အိၣ်ဖှိၣ်ဖိတဂၤဂၤ. ဘၣ်မနုၤကစၢ်ယွၤအတၢ်ကလုၢ်ကထါအၢၣ်လီၤ, သးတဒုးသ့ၣ်ညါတၢ်ဘဲန့ၣ် သးတမၤတၢ်ဘၣ်. အခီပညီမၤဝဲလံဒ်န့ၣ် ဒုးသ့ၣ်ညါပှၤတဂၤဂၤဝံၤလံဒ်သပှၢ်ကတၢၢ်လံ. ဒုးသ့ၣ်ညါဝဲတၢ်မူဝံၤမး ကမၤဝဲဒၣ်နီၤ. အဃိန့ၣ်ဒ် ပသရၣ်မုၣ် Esther အ့တဲဝဲအသိးလီၤ. လီၤဆီဒၣ်တၢ် စီၤစၣ်ဃဲန့ၣ် ဒ်သိးကသ့ၣ်ညါဝဲဒၣ်ကစၢ်ယွၤအတၢ်တိာ်လၢကမၤတၢ် မနုၤလဲၣ်အဂီၢ်န့ၣ် အဝဲဟ့ၣ်ဝဲဒၣ်အတၢ်ခွဲးတၢ်ယာ် ဒီးဟ့ၣ်ဝဲဒၣ်အတၢ်ဆၢတၢ်ကတီၢ် လၢလၢပှဲၤပှဲၤလၢကစၢ်ယွၤအဃိသတးဒီး ကစၢ်ယွၤတဲဘၣ်အီၤလၢ ယဟဲလီၤလၢဟီၣ်ခိၣ်အံၤ ဒ်သိးယကဃု ပှၤလၢအဟါမၢ် သိလၢအဟါမၢ်သ့ၣ်တဖၣ်န့ၣ် အတၢ်တဲဘၣ်အတၢ်တိာ်အသိးန့ၣ် တနံၤညါအံၤလၢပခိၣ်ပဃၢၤတၢ်မၤအသးသ့ၣ်တဖၣ်န့ၣ် ကစၢ်ယွၤကတဲပှၤတဂၤဂၤလၢတၢ်အိၣ်ဖှိၣ်ဖိပူၤသပှၢ်ကတၢၢ်. အဝဲအံၤန့ၣ် မ့ၢ်ဝဲဒၣ်တၢ်တခါ လံာ်ဖိတဘ့ၣ် ကမၤတၢ်အဂီၢ်န့ၣ်ဖဲအံၤနီၤ တၢ်ဂီၤဖိ လံာ်ဖိ လံာ်ဖိ လံာ်ဖိဝဲအံၤတၢ်မနုၤအိၣ်လဲၣ် တၢ်မနုၤဝဲန့ၣ်တၢ်မနုၤလဲၣ်န့ၣ်နီၤ အဝဲန့ၣ်န့ၣ်ပနၢ်ပၢၢ်သ့လီၤ. ဒီးတုၤအကိးထီၣ်ဒီးလီသီၣ် လီသီၣ်နွံဘီဒုးသီၣ်ထီၣ်အကလုၢ်, လီသီၣ်နွံဘီဒုးသီၣ်ထီၣ်အကလုၢ်ဝဲအံၤန့ၣ် အဲၣ်ဒိးတဲဝဲဒၣ်လၢ တၢ်စံၣ်ညီၣ်ဝဲအံၤန့ၣ် အိၣ်ဝဲဒၣ်သပှၢ်ကတၢၢ်လီၤ. တၢ်လၢလီသီၣ်လံဘီန့ၣ် အခီပညီလၢ အသိအမှတ်ပြုဝဲလံ အဝဲအံၤန့ၣ် ပမ့ၢ်တဲဒ်သိးလၢ တရားရုံးန့ၣ် အခီပညီပှၤ အန့ၣ်လံ ပှၤဆီၣ်လီၤတၢ်လံ ပှၤဒိလီၤတူာ်လံ အဝဲအံၤန့ၣ်မ့ၢ်ဒၣ် အသိအမှတ်ပြုလံ. အဃိန့ၣ် တၢ်ဘှီက့ၤတအိၣ်လၢၤဘၣ်. လီၣ်ဖျါအပူၤတၢ်ကမၤအသးန့ၣ် တၢ်ဘှီက့ၤအီၤတအိၣ်လၢၤဘၣ်, တၢ်ဆီတလဲတအိၣ်လၢၤဘၣ်. ဘၣ်ဆၣ်အိၣ်ဒၣ်တခါလၢအဆၢကတီၢ်တပာ်ဒံးဘၣ်လီၤ. အဃိန့ၣ် အဆၢကတီၢ်တပာ်ဒံးဘၣ်လီၤ. ကဲ ပကကွၢ်ခါဆူညါတခါဖိန့ၣ် ဖဲအဆၢဖိ 6, 7, 8 န့ၣ်နီၤ ဒီးဆိၣ်တၢ်လၢပှၤလၢအမူဝဲစိၤစိၤဃၣ်ဃၣ်, ဒီးတ့လီၤမူခိၣ်ဒီးတၢ်အိၣ်လၢအပူၤ, ဒီးဟီၣ်ခိၣ်ဒီးတၢ်အိၣ်လၢအပူၤ, ဒီးပီၣ်လဲၣ်ဒီးတၢ်အိၣ်လၢအပူၤတဂၤန့ၣ်အမဲာ်, ဒီးစံးဝဲ, အဆၢကတီၢ်တအိၣ်လၢၤဘၣ်. မ့မ့ၢ်ကလူးလၢအပှဲၤထီၣ်နွံဂၤတဂၤ ကလူးသီၣ်ထီၣ်အမုၢ်နံၤ ဖဲအကအုထီၣ်ကွဲၤဒီး ယွၤအတၢ်ခူသူၣ်ကဝံၤထီၣ်ဝဲ, ဒ်အစံၣ်တဲၤတဲလီၤတ့ၢ်ဝဲတၢ်ကစီၣ်အဂ့ၢ်လၢအခ့အပှၤဝံသ့ၣ်တဖၣ်အသိးန့ၣ်လီၤ. ဖဲနီၤ ပာ်ဖျါဝဲဒၣ်လီၤ. ကမၤဝဲဒၣ်တၢ်တခါတခါအဂီၢ်န့ၣ် တဲဃာ်ဘၣ်စ့ၢ်ဝဲနီၤ, တဲဃာ်တ့ၢ်ပှၤ. အခဲအံၤန့ၣ် ကွဲးတ့ၢ်န့ၢ်ဝဲပှၤလံာ်လီၣ်ဖျါတဘ့ၣ်အံၤစ့ၢ်ကီးန့ၣ် လၢတၢ်ကမၤတၢ်လီၤ. ဘၣ်ဆၣ်ပဃုနၢ်ပၢၢ်အီၤဒ်ပနၢ်ပၢၢ်အီၤကီစ့ၢ်ကီးလီၤ. ပနၢ်ပၢၢ်အီၤမ့ၢ်ကီဘၣ်ဆၣ်သနာ်က့ဒီး တၢ်လၢပနၢ်ပၢၢ်အီၤ ရှဲရှဲလဲလဲအိၣ်တခါလၢ ပမ့ၢ်မၤန့ၢ်ဃာ်ကစၢ်ခရံာ်န့ၣ် ဝံၤလံလီၤ. အဝဲန့ၣ်န့ၣ်မ့ၢ်တၢ်တခါလၢ အဝဲန့ၣ်တခါဒီးအရှဲကတၢၢ်လီၤ. အရှဲကတၢၢ်လီၤ. ပမ့ၢ်ဂုာ်ကျဲးစၢးဒီးဆိကမိၣ်လၢ လံာ်လီၣ်ဖျါတဘ့ၣ်အံၤ ပမ့ၢ်နၢ်ပၢၢ်အခီပညီထံထံဆးဆးမးဒီး ပကနာ်ခရံာ်ဒီး တမ့ၢ်လၢနနာ်ခရံာ်ကတုၤလၢၤဘၣ်, နနၢ်ပၢၢ်တသ့ဘၣ် တၢ်မၤအသးသ့ၣ်တဖၣ်. ဘၣ်ဆၣ်နမ့ၢ်နာ်ခရံာ်ဒီး နကနၢ်ပၢၢ်လံာ်လီၣ်ဖျါကသ့ဒၣ်ဝဲလီၤ. အဆၢကတီၢ်ကစၢ်ယွၤ ကအီၣ်ဃိထီၣ်ဝဲဒၣ်ကျဲလီၤမ့ၢ်နီၤ. အဆၢဖိ 9 ဖဲန့ၣ်တဲဝဲဒၣ်, ဒီးယလဲၤဆူကလူးန့ၣ်အအိၣ်, ဒီးယစံးဘၣ်အီၤ, ဟ့ၣ်လီၤယၤလၢလံာ်ဖိန့ၣ်တက့ၢ်. ဒီးအဝဲဒၣ်စံးဘၣ်အီၤ, ဟံးန့ၢ်, ဒီးအီၣ်အီၤတက့ၢ်. ဒီးကမၤခးနဟၢဖၢ, မ့မ့ၢ်အိၣ်လၢနကိာ်ပူၤန့ၣ် ကဆၢဒ်ကနဲစီအသိးလီၤ. ဒီးယဟံးန့ၢ်လံာ်ဖိလၢကလူးအစုပူၤန့ၣ်, ဒီးယအီၣ်ကွံာ်အီၤလီၤ. ဒီးအိၣ်ဝဲလၢယကိာ်ပူၤဆၢဒ်ကနဲစီအသိး, ဒီးတုၤယအီၣ်ကွံာ်အီၤဒီးယဟၢဖၢခးလီၤ. ဒီးအဝဲဒၣ်စံးဘၣ်ယၤ, နဘၣ်ကတိၤကဒီးတၢ်လၢဝံကျိာ်လၢပှၤဂီၢ်မုၢ်, ဒီးပျၢ်ကလုာ်တဖၣ်, ဒီးပှၤကတိၤတၢ်အကျိာ်, ဒီးစီၤပၤအါဂၤအဂ့ၢ်ကျိၤန့ၣ်လီၤ. ပကကွၢ်က့ၤ အဲၣ်ဒိးတဲဝဲဒၣ်မလဲၣ် လၢအသီတဆၢဖိန့ၣ် အတၢ်တဲအီၤလၢ တဲဝဲဒၣ်စီၤယိၤဟၣ်လၢ လဲၤဒီးဟံးန့ၢ်လံာ်ဖိ, လဲၤဒီးဟံးန့ၢ်လံာ်ဖိနီၤ. အခီပညီန့ၣ် ပမ့ၢ်ကွၢ်လၢမးသဲ 28:18 နာ်က့န့ၣ် အဲၣ်ဒိးတဲဝဲဒၣ် တၢ်ခွဲးတၢ်ယာ်ခဲလၢာ်န့ၣ် အိၣ်ဒၣ်လၢယစုပူၤလီၤ. ကစၢ်ယ့ၣ်ၡူးခရံာ် တၢ်ခွဲးတၢ်ယာ်ခဲလၢာ်, တၢ်လၢပတဲလၢခဲလၢာ်ဝဲန့ၣ် တၢ်ခဲလၢာ်လီၤ, ပယၢၤထီၣ်တသ့လၢၤဘၣ်နီၤ. အိၣ်ဒၣ်လၢကစၢ်ယ့ၣ်ၡူးခရံာ်အစုပူၤလီၤ. ဒီးအဝဲဒၣ်စံးဘၣ်ယၤ, ဟံးန့ၢ်ဒီးအီၣ်တက့ၢ်. အခီပညီဒ်သိးကမၤဝဲဒၣ်, ကတဲဘၣ်က့ၤဝဲဒၣ် ပှၤလၢလီၢ်ခံသ့ၣ်တဖၣ်အဂီၢ်လီၤ. ဒီးအိၣ်ဝဲလၢယကိာ်ပူၤဒီးဆၢဒ်သိးကနဲစီ, ဒီးတုၤယအီၣ်ကွံာ်အီၤလၢယဟၢဖၢဒီးခးဝဲလီၤ. အဝဲန့ၣ်ပမ့ၢ်ကွၢ်လၢ ဝံယၡါယၤအဆၢဒိၣ် 57 အဆၢဖိ 19 န့ၣ် ပာ်ဖျါဝဲဒၣ်လၢ သးကစံၣ်ညီၣ်တၢ်တီတီလိၤလိၤလီၤ. တၢ်စံၣ်ညီၣ်အဝဲအံၤန့ၣ် ပှၤတနီၤအဂီၢ်ဒီးကဆၢပသ့, ပှၤတနီၤအဂီၢ်ဒီးကခးပသ့လီၤ. ဘၣ်ဆၣ်ကမ့ၢ်ဒၣ်ဝဲတၢ်စံၣ်ညီၣ်တီတီလိၤလိၤလီၤ. ပှၤလၢအမၤန့ၢ်တၢ်စံၣ်ညီၣ်အဆၢနာ်က့န့ၣ် တၢ်မံဝဲလၢအဆၢပူၤ, ပှၤလၢအမၤန့ၢ်တၢ်စံၣ်ညီၣ်အခးဝဲအံၤနာ်က့န့ၣ် အၢၣ်လီၤဝဲလီၤ. အၢၣ်လီၤတူၢ်လိာ်ဝဲသပှၢ်ကတၢၢ်လၢယၤဒ်ယကြၢးဒီးတၢ်အခးဝဲအံၤလီၤ. ဘၣ်မနုၤအဃိလဲၣ်န့ၣ် ကစၢ်မၤတၢ် မၤဝဲဒၣ်တီတီလိၤလိၤလီၤနီၤ. ပကကွၢ်ဒီးအသီတ slide ဖိန့ၣ်နီၤ. ဖဲအဆၢဒိၣ် 11 ဆၢဖိ 1 တုၤလၢ 3 န့ၣ်, ဒီးတၢ်ဟ့ၣ်လီၤယၤလၢတပိာ်တဘိ, လီၤဂာ်လၢနီၣ်ထိးဘိ, ဒီးစံးဝဲဒၣ်, ဂဲၤဆၢထၢၣ်ဒီးထိၣ်ယွၤအတၢ်လုၢ်ဟံၣ်, ဒီးတၢ်လုၢ်လီၢ်, ဒီးပှၤဘါတၢ်လၢအပူၤတက့ၢ်. အဲၣ်ဒိးတဲဝဲဒၣ်လၢ ခီဖျိလၢလံာ်စီဆှံတဆၢအံၤအဃိန့ၣ် လၢမဟါကပတဲတ့ၢ်အသိးလီၤ. တချုးလၢတၢ်စံၣ်ညီၣ်နွံနံၣ်ဘၣ်အခါန့ၣ် သရိာ်န့ၣ်ကဘၣ်အိၣ်ဝဲ, သရိာ်ကဘၣ်အိၣ်ထီၣ်ဝဲန့ၣ် ပဟံးန့ၢ်လံာ်စီဆှံတဆၢဝဲအံၤအဃိဒီးပတဲသ့လီၤ. ဘၣ်မနုၤအဃိလဲၣ်န့ၣ် အတၢ်တဲအခဲအံၤသရိာ်ဝဲအံၤတအိၣ်ဘၣ်လၢဝ့ၢ်ယရူၤၡလ့ၣ်, ဘၣ်ဆၣ် ဖဲစီၤယိၤဟၣ်တၢ်ဒုးထံၣ်အီၤန့ၣ် လဲၤဒီးထိၣ်ကွၢ် တၢ်လုၢ်ဟံၣ်အဝဲနံၤ, အခီပညီတၢ်လုၢ်ဟံၣ်ဝဲန့ၣ် ကဘၣ်တၢ်ဘှီထီၣ် ကဘၣ်ဝံၤဝဲသပှၢ်ကတၢၢ်လီၤ. လၢခရံာ်ကဟဲကိးထီၣ်အတၢ်အိၣ်ဖှိၣ် အဆၢကတီၢ် တဆၢကတီၢ်ဃီအဝဲနံၤလီၤ. တမ့ၢ်တၢ်အဂုၤအဂၤဘၣ်နီၤ. အဃိသတးဒီး မ့ၢ်တၢ်တခါလၢပဟံးဃာ်အီၤလၢလံာ်စီဆှံတဆၢအံၤအဃိန့ၣ်သ့ဝဲ အဆၢဖိ 2 န့ၣ်, ဒီးဂၢၢ်အိၣ်လၢတၢ်လုၢ်ဟံၣ်လၢခိန့ၣ်ပာ်ကွံာ်, ဒီးထိၣ်အီၤတဂ့ၤ. အဂ့ၢ်ဒ်အံၤ, တၢ်ဟ့ၣ်လီၤအီၤလၢပှၤကလုာ်တဖၣ်အစုပူၤ, ဒီးကယီၢ်တံၢ်ဝ့ၢ်စီဆှံန့ၣ် 42 လါ. အဃိန့ၣ်ပတဲတၢ်လၢ တၢ်စံၣ်ညီၣ်အမုၢ်နံၤန့ၣ်အိၣ်ဝဲဒၣ်နွံနံၣ်, ဘၣ်မနုၤအဃိလၢ နွံနံၣ်မးန့ၣ် ကစၢ်ယွၤပိုင်းဃာ်ဝဲဒၣ် 3 နံၣ်တခီခံဘျီ, 42 လါန့ၣ် နမ့ၢ်ပာ်ဖှိၣ်န့ၣ်မ့ၢ်ဝဲဒၣ် 3 နံၣ်ဒီးတခီ. ဖဲတဲဝဲဒၣ် ပှၤလၢအတဘၣ်ထွဲဒီးသးသ့ၣ်တဖၣ်အံၤ တၢ်ဟ့ၣ်လီၤတၢ်ခွဲးတၢ်ယာ် အဆိကတၢၢ်ကဘၣ်ဟံးဃာ်ဘၣ်စၢၤဝဲဒၣ် တၢ်ဂ့ၢ်ဝဲအံၤန့ၣ် 42 လါ, အခီပညီ 3 နံၣ်တခီ. အဃိသတးဒီးခီဖျိလၢတၢ်ဂ့ၢ်သ့ၣ်တဖၣ်အဃိအံၤန့ၣ် ပသ့ၣ်ညါဖျါလီၤတံၢ်လီၤဆဲးလၢ တၢ်စံၣ်ညီၣ်မုၢ်နံၤကွံာ်ဝဲဒၣ်နွံနံၣ်, 3 နံၣ်တခီန့ၣ် တၢ်မနုၤလၢမၤကပမၤလိတ့ၢ်ဝံၤလံ, ဒီးတဟါအံၤန့ၣ် ပကဆဲးလဲၤလၢ 3 နံၣ်တခီလၢအလီၢ်ခံလၢတၢ်ကမၤအသးသ့ၣ်တဖၣ် ဒီးတဲဝဲဒၣ် အဆၢဖိ 3 န့ၣ်, ဒီးယကဟ့ၣ်လီၤတၢ်စိတၢ်ကမီၤလၢပှၤအုၣ်အသးခံဂၤန့ၣ်, ဒီးအဝဲသ့ၣ်ကူထီၣ်ထၢၣ်တၢ်ကံးညာ်န့ၣ်ဒီး, ယကကတိၤတၢ်လၢဝံအကျိာ် 1260 သီ, ဖဲအံၤန့ၣ်ပာ်ဖျါဝဲလၢသီ, 1260 သီနာ်က့န့ၣ်မ့ၢ်ဒၣ် အန့ၣ်လီၤ. 3 နံၣ်ဒီးတဝာ်လီၤ. 1260 သီန့ၣ်မ့ၢ်ဒၣ် 3 နံၣ်ဒီးတဝာ်လီၤ. အဃိန့ၣ် ကစၢ်ယွၤ 3 နံၣ်တဝာ်န့ၣ် ကမၤဝဲဒၣ်တၢ် မုၣ်ကီၤလံၢ်န့ၣ် ကမၤတၢ်ယွၤယွၤဝါဝါဖိလီၤ. ဘၣ်ဆၣ် လီၢ်ခံ 3 နံၣ်တဝာ်လၢတဟါညါအံၤပကမၤလိန့ၣ် မုၣ်ကီၤလံၢ်န့ၣ် ကမၤတၢ်ရှဲရှဲလဲၤလဲၤလီၤ. တအိၣ်ဝဲဒၣ်လၢအံၤဘၣ်လၢနံၤဘၣ်လၢၤဘၣ်, ကစံၣ်လီၤအသးဒီးကအိၣ်ဝဲဒၣ် ကမၤဝဲဒၣ်တၢ်လၢလၢပှဲၤပှဲၤလီၤမ့ၢ်နီၤ. အဃိန့ၣ် ခီဖျိလံာ်စီဆှံအဆၢအံၤတဖၣ်အဃိန့ၣ် ဒီးပတဲဘူၣ် ဒီးပတဲဝဲသ့စ့ၢ်ကီးန့ၣ်လီၤနီၤ. ပကကွၢ်လၢအသီတ slide ဝဲဖဲန့ၣ် တၢ်ဂီၤဖိလၢအမ့ၢ်ဝဲဒၣ် အအံၤတခါဒ် မ့ၢ်ဒၣ်တၢ်ဂီၤဖိလၢတၢ်လုၢ်ဟံၣ်လၢအအိၣ်ပာ်လီၤ. အနီၢ်နီၢ်တခီန့ၣ် တၢ်လုၢ်ဟံၣ်လၢပှၤကဘှီထီၣ်န့ၣ် ကဘၣ်မ့ၢ်ဒၣ်ဝဲတၢ်လီၢ်ဖဲအံၤဒီး ကဘၣ်မ့ၢ်ဒၣ်ဝဲအပိာ်စၢ်ဒ်သိးလၢ စီၤၡလိၤမိၣ်အစိၤဘၣ်တၢ်ဘှီထီၣ်လီၤ. ပနၢ်ပၢၢ်လၢယွၤအပှၤဂီၢ်မုၢ်အါဂၤသ့ၣ်ညါလီၤ. တၢ်အပီးအလီသ့ၣ်တဖၣ်န့ၣ် အခဲအံၤအိၣ်ဝဲဒၣ် ready လံ. ပှၤလၢအကဘှီတၢ်သ့ၣ်တဖၣ်စ့ၢ်ကီး အၢၣ်လီၤအမးခးမးစၢၤသးလၢတၢ်လုၢ်ဟံၣ်ဝဲအံၤ သၢသီသးကဘှီတၢ်အဝံၤလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ကတိၤတ့ၢ်တၢ်စ့ၢ်ကီးလီၤ. သၢသီန့ၣ် သးကဂဲၤဆၢထၢၣ် ပှၤခဲအံၤပှၤဟံးမူဒါလၢပှၤကဘှီတၢ်ဝဲအံၤစ့ၢ်ကီး အမးခးဝဲကန့ၣ်လီၤ. သးကဘှီထီၣ်သၢသီလၢအဝံၤလီၤ. မ့ၢ်ဒ်လဲၣ်ဒ်လဲၣ် တၢ်အပီးအလီတၢ်လၢတၢ်ပှဲၤလၢအဂီၢ်န့ၣ်နီၤ. အဝဲန့ၣ်လၢဟီၣ်ခိၣ်အပိုင်းတပိုင်းနီၤ တပာ်ဒ်တပာ်လံာ်စီဆှံပူၤဘၣ်. အဃိန့ၣ်ဖဲန့ၣ်တဲဝဲဒၣ်နီၤ, ဒီးဟ့ၣ်လီၤယၤလၢတပိာ်တဘိ, လီၤဂာ်လၢနီၣ်ထိးဘိ, ဒီးစံးဝဲဒၣ် ဂဲၤဆၢထၢၣ်ဒီးထိၣ်ယွၤအတၢ်လုၢ်ဟံၣ်အဃိန့ၣ် အဝဲအံၤန့ၣ် ပကတဲတ့ၢ်မးလၢ မစောင့်ရသေးသော တတိယဗိမာန်တော် ပှၤဘှီကဘၣ်ဝံၤဝဲမး တၢ်မၤသးအဝဲအံၤန့ၣ် ကဘၣ်ဟဲဝဲဒၣ်နီၤ. ဒီးဂၢၢ်အိၣ်လၢတၢ်လုၢ်ဟံၣ်လၢခိ ပာ်ကွံာ်ဒီးထိၣ်အီၤတဂ့ၤ. အဂ့ၢ်ဒ်အံၤ, တၢ်ဟ့ၣ်လီၤလၢပှၤကလုာ်တဖၣ်အစုပူၤ, လီၤလီၤဆဲးခဲအံၤဒ်အဝဲအံၤ ပနၢ်ပၢၢ်အီၤသ့လၢ တၢ်ဘူၣ်တၢ်ဘါအဂၤ အိၣ်လၢအခိၣ်အဃၢၤ ပနၢ်ပၢၢ်အီၤသ့ဝဲဒၣ်ဒ်လီၤနီၤ. ပကကွၢ်လၢအသီတ slide ဖိန့ၣ် အဝဲန့ၣ်လဲၤဆူတၢ်ထံၣ်နွံ အဝဲထံၣ်ဝဲဒၣ်သီတခါဒီးလံ လၢလီၣ်ဖျါအဆၢဒိၣ် 12 အပူၤန့ၣ်လီၤ. တၢန့ၣ်တဲဝဲဒၣ်, ဒီးတၢ်ပနီၣ်လီၤလးဖးဒိၣ်အိၣ်ဖျါထီၣ်လၢမူခိၣ်, ပိာ်မုၣ်တဂၤကူသိးဝဲဒီးမုၢ်, ဒီးလါအိၣ်ဝဲလၢအခိၣ်ဖီလာ်, ဒီးအခိၣ်သလုးလၢအခိၣ်အိၣ်ဒီးဆၣ် 12 ဖျၢၣ်လီၤ. ဒီးဒၢထီၣ်ဝဲ, ဒီးကိးပသူထီၣ်လၢအဟုးဆါ, ဒီးဘၣ်နးဘၣ်ဖှီၣ်လၢအကဆံးစၢ်ဖိအဃိလီၤ. ဒီးတၢ်ပနီၣ်လီၤလးအဂၤတမံၤ အိၣ်ဖျါထီၣ်လၢမူခိၣ်, ဒီးကွၢ်ကွၢ်, ပယိၤဂီၤဖးဒိၣ်တဘိ အိၣ်ဒီးအခိၣ်နွံဖျၢၣ်, ဒီးအနၢၤ 18 ဘိ, ဒီးခိၣ်သလုးဖိနွံဖျၢၣ်အိၣ်လၢအခိၣ်လီၤ. ဒီးအမဲာ်ထုလီၤကွံာ်, အမဲာ်ထုလီၤကွံာ် ဆၣ်ဂိၣ်ဖီဝဲလၢမူခိၣ်သၢပူတပူလၢဟီၣ်ခိၣ်ချၢလီၤ. ဒီးပယိၤဆၢထၢၣ်ဝဲလၢပိာ်မုၣ်လၢအကဆံးစၢ်ဖိတဂၤန့ၣ်အမဲာ်ညါ, ဒ်သိးတုၤအဆံးစၢ်ဒီးကအီၣ်ကွံာ်အဖိလီၤ. ဒီးဆံးစၢ်အဖိပိာ်ခွါလၢအကစံၣ်ညီၣ်ပှၤကိးကလုာ်ဒဲးလၢအနီၣ်ထိးထးလီၤ. ဒီးတၢ်ဟံးန့ၢ်အဖိဆူယွၤအအိၣ် ဒီးဆူအလီၢ်ပစိာ်လီၤ. ဒီးပိာ်မုၣ်န့ၣ် ဃ့ၢ်ကွံာ်ဆူပှၢ်မုၢ်ကနၢ ဖဲယွၤကတဲာ်ကတီၤအလီၢ်, ဒ်သိးတၢ်ကလုၢ်အီၣ်လုၢ်အီအီၤလၢအသီ 1260 မ့ၢ်ကအသီ 1260 န့ၣ် မ့ၢ်ဝဲဒၣ် အမဲာ်ညါသၢနံၣ်တခီ, ဒီးအမဲာ်ညါသၢနံၣ်တခီမ့ၢ်ဝံၤဘီန့ၣ် အခဲအံၤန့ၣ်ကဘၣ်တုၤဝဲဒၣ် ပှၤအံၣ်စရ့လးဖိလၢဘၣ်တၢ်ဃုထၢသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်ဖိအသီ 1260. အဃိန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲတဲဝဲဒၣ် တၢ်နးတၢ်ဖှီၣ်အစိၤဝဲန့ၣ်န့ၣ် တယံာ်ဘၣ်, တယံာ်ဘၣ်, မီကိာ်ဖိလီၤ, မီကိာ်ဖိလီၤ သၢနံၣ်တခီ. ဘၣ်ဆၣ်ခါဆူညါသၢနံၣ်တခီန့ၣ် ကချ့ဒိၣ်န့ၢ်အအံၤဒံး, ခဲအံၤတနံၤဘၣ်တနံၤန့ၣ် ပထံၣ်ဘၣ်လၢချ့ထီၣ်ချ့ထီၣ်ဝဲဒၣ်နီၤ. အဃိန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်တဲဝဲဒၣ် တၢ်ဝဲအံၤမ့ၢ်ဝဲဒၣ်မီကိာ်လီၤ, မ့ၢ်ယံာ်ဒ်သုတုၤအီၤတကဲဘၣ်နီၤ. ပကကွၢ်က့ၤအခီပညီဖိတစဲး လၢအသီတ slide န့ၣ်နီၤ. ပိာ်မုၣ်တဂၤကူသိးဝဲမုၢ်, ဒီးလါအိၣ်လၢအခိၣ်ဖီလာ်, ဒီးအခိၣ်သလုးလၢအခိၣ်အိၣ်ဒီးဆၣ် 12 ဖျၢၣ်. အသီတ slide နီၤ. ပိာ်မုၣ်အခီပညီန့ၣ် ပာ်ဖျါဒၣ်လၢပှၤအံၣ်စရ့လးဖိ, မုၢ်အခီပညီန့ၣ် စီၤယၤကိာ်, လါအခီပညီန့ၣ် မ့ၢ်ဝဲဒၣ်လ့အၤလၢအခါန့ၣ်အမါ, ဒီးဆၣ် 12 ဖျၢၣ်အခီပညီန့ၣ် မ့ၢ်ဝဲဒၣ် စီၤယၤကိာ်အဖိ အံၣ်စရ့လးအဒူၣ်သ့ၣ်တဖၣ်, ဒီးပယိၤလၢအဂီၤ အလွဲၢ်မ့ၢ်ဝဲအဂီၤဒီးအဝဲန့ၣ်မ့ၢ်ဝဲဒၣ်မုၣ်ကီၤလံၢ်, ဒီးအခိၣ်နွံဖျၢၣ်န့ၣ်မ့ၢ်ဝဲဒၣ်မုၣ်ကီၤလံၢ်စိကမီၤ လီၤလီၤဆီဆီသ့ၣ်တဖၣ်ဒီး ဘၣ်တၢ်ထုကဖၣ်အခီပညီဒ်အိၣ်ဝဲဒၣ် မျိုးမျိုး လီၤ, ယထံၣ်အိၣ်မျိုးအါဒိၣ်မးလီၤနီၤ. နာ်က့ပနၢ်ပၢၢ်သ့ဝဲဒၣ်လၢမ့ၢ်ဝဲဒၣ် မုၣ်ကီၤလံၢ် အလက္ခဏာသ့ၣ်တဖၣ်လီၤမ့ၢ်နီၤ. မ့မ့ၢ်အနၢၤဘိ 10 စ့ၢ်ကီး မ့ၢ်ဝဲဒၣ် သးအၢ လၢအမ့ၢ်ဝဲဒၣ် ပှၤလၢအကမၤဟးဂီၤတၢ်အဂၤ 10 အဂီၢ် တၢ်ထံၣ်သ့ၣ်တဖၣ်န့ၣ် ပနၢ်ပၢၢ်သ့ဝဲဒၣ်ဒ်န့ၣ်လီၤနီၤ. ပကကွၢ်ကဒီးအသီတခါ, ဆၣ်သၢပူတပူ, ဆၣ်သၢပူတပူန့ၣ်မ့ၢ်ဝဲဒၣ် မုၣ်ကီၤလံၢ်ဒီး အခ့အပှၤသ့ၣ်တဖၣ် ကစၢ်ယွၤတ့ၢ်လီၤကွံာ်အီၤဆူဟီၣ်ခိၣ် လၢဒ်မၤကပတဲတ့ၢ်အသိးလီၤ. လီၤလီၤဆဲးခဲအံၤန့ၣ် အဝဲသ့ၣ်အစိကမီၤအိၣ်ဝဲဒၣ်တုၤလၢမူခိၣ် ခံကထြၢ တကထြၢ, အစိကမီၤအိၣ်တုၤလၢမုၢ်အလါအိၣ်ဆၣ်အိၣ်အဖီခိၣ်မး ပမ့ၢ်ဘၣ်တဲန့ၣ်နီၤ. ဘၣ်မနုၤအဃိလဲၣ်န့ၣ် အစိကမီၤအိၣ်ဝဲဒၣ်ထဲန့ၣ်အဃိန့ၣ် ပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် နာ်က့န့ၣ် လဲၤဝဲန့ၢ်တုၤလၢ တၢ်သ့ၣ်တဖၣ်န့ၣ်အအိၣ်မးနီၤ, လါသ့ၣ်တဖၣ်အအိၣ် မ့ၢ်ကလဲၤဝဲဒ်လၢဖဲလဲၣ်ဖဲလဲၣ်ဧါ, ကလဲၤဝဲလၢ ယိၤမနုၤမနုၤဧါသ့ၣ်တဖၣ်န့ၣ် ကူၣ်ဝဲ လဲၤဝဲသ့ လဲၤဝဲအခွဲးအိၣ်, ဘၣ်မနုၤလဲၣ် မုၣ်ကီၤလံၢ်အစိကမီၤအိၣ်တုၤလၢတၢ်လီၢ်ဖဲန့ၣ်အဃိ အတၢ်ဟ့ၣ်အီၤတၢ်ပျဲလဲၤဝဲသ့လီၤ. ဘၣ်ဆၣ် နၣ်ရံၣ်လၢတုၤလီၤလၢလံာ်လီၣ်ဖျါအဆၢကတီၢ်ခဲအံၤလံဘီန့ၣ် အဝဲကဘၣ်တၢ်တ့ၢ်လီၤကွံာ်အီၤဆူဟီၣ်ခိၣ်, တတုၤလၢလရာ်ဒံးဘၣ်နီၤ, ဘၣ်တၢ်တ့ၢ်လီၤဆူဟီၣ်ခိၣ်နီၤ. ဒီးပိာ်မုၣ်အဖိခွါဒ်န့ၣ် မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ် ကစၢ်ယ့ၣ်ၡူးခရံာ်လီၤ. ဒီးမ့မ့ၢ် ပှၢ်မုၢ်ကနၢ အဲၣ်ဒိးပာ်ဖျါဝဲဒၣ်လၢပီၣ်လဲၣ်အသံဒီးတုၤလီၤလၢအ့ဒိၣ် အလီၢ်ကျဲဖိဝဲန့ၣ်နီၤ. မ့မ့ၢ် ပယီၤကျိာ်ဖဲကွဲးဒၣ်လၢ လင်းယုန်၏အတောင် မ့ၢ်နီၤ, မ့ၢ်ဝဲဒၣ်အန့ၣ် လံာ်ကြီကြၢးဒ်ဆ့ဝဲန့ၣ်န့ၣ် အခီပညီမ့ၢ်ဝဲဒၣ် ချ့သဒံၣ်လီၤ, တၢ်တဖျးမဲာ်အပူၤလီၤနီၤ. မ့မ့ၢ်လၢ ထံဟးထီၣ်လၢ ပယိၤအကိာ်ပူၤအီၤန့ၣ် ပာ်ဖျါဝဲဒၣ်လၢ nuclear သ့ၣ်တဖၣ်အဃိန့ၣ် ပီၣ်လဲၣ်လၢာ်ပီသ့ၣ်တဖၣ်န့ၣ် ကကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. အဝဲအံၤမ့ၢ်ဝဲဒၣ်အခီပညီတနီၤလၢပနၢ်ပၢၢ်အီၤသ့လီၤနီၤ. ပကကွၢ်အသီတ slide န့ၣ် မ့ၢ်ဝဲဒၣ်လၢတၢ်ထံၣ်ဃီၣ်, တၢ်ထံၣ်ဃီၣ်န့ၣ် ဖဲန့ၣ်န့ၣ် ပကထံၣ်ဘၣ်ဘၣ်ဃးဒီး တၢ်လၢအထီဒါကစၢ်ယွၤအဂ့ၢ်သ့ၣ်တဖၣ်န့ၣ်, ဖဲလီၣ်ဖျါအဆၢဒိၣ် 8, တၢ်ထံၣ် 8 လီၣ်ဖျါအဆၢဒိၣ် 13 အပူၤန့ၣ်, အဆၢဖိ 1 န့ၣ်တဲဝဲဒၣ်ဒ်လဲၣ်န့ၣ်, ဒီးယထံၣ်တၢ်ဒုးတၢ်ဃိၣ်အိၣ်ဒီးအခိၣ်နွံဖျၢၣ်, ဒီးအနၢၤ 30 ဘိတဒု ဟဲထီၣ်လၢပီၣ်လဲၣ်ပူၤ, အဝဲအံၤတခါန့ၣ် အဝဲအတၢ်ထံၣ်န့ၣ်လၢပီၣ်လဲၣ်ပူၤဧါဒီး အတၢ်ဟဲထီၣ်လၢပီၣ်လဲၣ်ကိညါပူၤန့ၣ်, အခိၣ်သလုးဖိ 30 ဖျၢၣ်အိၣ်လၢအနၢၤတဖၣ်, ဒီးလၢအခိၣ်အလိၤန့ၣ် တၢ်အမံၤတဖၣ်ဘၣ်ဃးဒီးတၢ်ဒုၣ်ဒွဲၣ်ယွၤ, တၢ်ဝဲအံၤန့ၣ် ပနၢ်ပၢၢ်အီၤသ့လၢ တၢ်ထီဒါခရံာ်, မ့ၢ်ကတခါလၢ အမဲာ်သၢပူတပူ ဝံၤလီၤဝဲဒၣ် အမဲာ်ထုးလီၤဝဲဒၣ်ဆၣ်သၢပူတပူန့ၣ်, အဝဲန့ၣ်မ့ၢ်ဝဲဒၣ် မုၣ်ကီၤလံၢ်, အဝဲန့ၣ်မ့ၢ်ဝဲဒၣ် သးအၢလၢအထီဒါပၢ်ကစၢ် မ့မ့ၢ်လၢအဆၢဒိၣ် 13 အဆၢဖိ 1 လၢပဖးအီၤမ့ၢ်ကအဝဲအံၤန့ၣ်မ့ၢ်ဝဲဒၣ် သးအၢလၢအထီဒါကစၢ်ယ့ၣ်ၡူးခရံာ်, ဒီးပမ့ၢ်ဆဲးလဲၤလၢကက အဆၢဖိ 11 ဂၤန့ၣ် ပကထံၣ်အါထီၣ်ဝဲဒၣ်သးအၢလၢအထီဒါသးစီဆှံ, ကီးလၢဝံအဘျၣ်သရၣ်အဘျၣ်, ဒ်ပၢ်ကစၢ်ဖိကစၢ် ဒီးသးစီဆှံကစၢ်အိၣ်ဝဲဒၣ်အသိးန့ၣ်, တၢ်ထီဒါပၢ်ကစၢ်တဘိဒီးတဘိယူၢ်ဃီန့ၣ်မ့ၢ်ဝဲဒၣ်မုၣ်ကီၤလံၢ်, တၢ်ထီဒါကစၢ်ယ့ၣ်ၡူးခရံာ်တဘိဒီးတဘိယူၢ်ဃီန့ၣ် ကိးဒၣ်လၢ Antichrist, ဒီးတၢ်ထီဒါသးစီဆှံတဘိဒီးတဘိယူၢ်ဃီန့ၣ်မ့ၢ်ဝဲဒၣ် ဝံအဘျၣ်သရၣ်အဘျၣ် ပယီၤဖဲးသ့ၣ်တဖၣ်န့ၣ်, အဝဲန့ၣ်ပနၢ်ပၢၢ်အီၤသ့ တဲဝဲဒၣ်, ဒီးတၢ်ဒုးတၢ်ဃိၣ်လၢယထံၣ်တဒုန့ၣ် လီၤဂာ်လၢခ့စံာ်ပူၤ, ဒီးအခီၣ်အီၤန့ၣ်လီၤဂာ်ဒီးလၢတၢ်သူအခီၣ်, ဒီးအထးခိၣ်အီၤန့ၣ်လီၤဂာ်လၢခ့ယုၢ်အထးခိၣ်, ဒီးပယိၤန့ၣ်ဟ့ၣ်အီၤလၢအစိကမီၤ, ဒီးအလီၢ်ပစိာ်, ဒီးတၢ်ပၢတၢ်ပြးအဒိၣ်အမုၢ်လီၤ. ဒီးအခိၣ်အကျါတဖျၢၣ် ဘၣ်တၢ်ကျီအီၤတုၤအကသံတ့ၢ်လီၤ. ဒီးအပူၤလီၢ်လၢအကသံတ့ၢ် ဘျါက့ၤဝဲလီၤ. ဒီးပှၤဟီၣ်ခိၣ်ဖိပာ်အသးကမၢကမၣ်လၢ တၢ်ဒုးတၢ်ဃိၣ်တဒုန့ၣ်အဃိခဲလၢာ်လီၤ. တၢ်လီၤဆီ, တၢ်လီၤဆီန့ၣ်, အဝဲန့ၣ်မ့ၢ်ဝဲဒၣ် ရိမ့ၤစီၤပၤလၢအသံတ့ၢ်ဖးယံာ်သ့ၣ်တဖၣ် ဂဲၤဆၢထၢၣ်က့ၤ တၢ်ကမၤဝဲဒၣ်လၢ သိပ္ပံနမိတ်လက္ခဏာသ့ၣ်တဖၣ်ဒီး တဘျီဃီန့ၣ် ပှၤနာ်အီၤ ပှၤကဘါအီၤနီၤ ပှၤကပိာ်ခံအါကံလီၤနီၤ. ဒီးဘူၣ်ထီၣ်ဘါထီၣ်ပယိၤလၢအဟ့ၣ်တၢ်စိတၢ်ကမီၤလၢတၢ်ဒုးတၢ်ဃိၣ်, ဒီးဘူၣ်ထီၣ်ဘါထီၣ်တၢ်ဒုးတၢ်ဃိၣ်ဒီးစံးဝဲဒၣ်, မ့ၢ်မတၤလီၤဂာ်တၢ်ဒုးတၢ်ဃိၣ်န့ၣ်တဂၤလဲၣ်. မ့ၢ်မတၤဒုးတၢ်ဒီးအီၤသ့တဂၤလဲၣ်. အိ စံးထီၣ်ပတြၢၤပသ့ဝဲဒၣ် တၢ်ဒုးတၢ်ဃိၣ်ဝဲအံၤန့ၣ်နီၤ. တၢ်လၢပှၤကညီန့ၣ် မ့ၢ်ထံၣ်တၢ်မးဒီး အဲၣ်ဒိးနာ်ဝဲလီၤ. တၢ်လၢနထံၣ်တၢ်န့ၣ် တမ့ၢ်တၢ်နာ်ဘၣ်. တၢ်လၢတၢ်နာ်စံးတၢ်န့ၣ် နတထံၣ်အီၤဘဲန့ၣ် နကဘၣ်နာ်အီၤမး ပှၤကိးလၢတၢ်နာ်. အဝဲအံၤန့ၣ်ထံၣ်ဝဲမး ထံၣ်ဝဲမးအၢၣ်လီၤဝဲန့ၣ် ပှၤတကိးလၢတၢ်နာ်ဘၣ်. အဝဲပှၤကိးဒၣ်လၢတၢ်ထံၣ်လီၤနီၤ. မ့မ့ၢ်ကစၢ်ယ့ၣ်ၡူးခရံာ်ကတိၤတ့ၢ်တၢ်သ့ၣ်တဖၣ်န့ၣ် ပတထံၣ်ဘၣ်. ဘၣ်ဆၣ် ပကဘၣ်နာ်လၢကကဲထီၣ်သးသပှၢ်ကတၢၢ်န့ၣ် ပှၤကိးလၢတၢ်နာ် အဝဲန့ၣ် တၢ်နာ်နီၤ. အဝဲန့ၣ်ပကကွၢ်အခီပညီဖိသ့ၣ်တဖၣ်လၢအသီတ slide ဖိန့ၣ်နီၤ. လၢမုၢ်ကလၢအတဲဝဲဒၣ်နီၤ, မ့ၢ်ဝဲဒၣ်တၢ်ဒုးတၢ်ဃိၣ်လၢအဟဲထီၣ်, အဟဲထီၣ်ဝဲဒၣ်လၢဟီၣ်ခိၣ်န့ၣ် ပာ်ဖျါဝဲဒၣ်လၢ ကမ္ဘာ့အာဏာရှင် ဖြစ်လာမည့် လူ့ခန္ဓာရယူသော Antichrist ဝိညာဉ်, အဝဲဒၣ် ပကတဲတ့ၢ်မး တၢ်အဒိၣ်တခါလၢ အၣ်တုကစၢ်ခရံာ်အဒိၣ်ကတၢၢ်လီၤနီၤ. ဒီးမ့မ့ၢ်အခိၣ်နွံဖျၢၣ်န့ၣ် ပာ်ဖျါဝဲဒၣ်လၢရိမ့ၤစီၤပၤနွံဂၤလၢအကဟဲ ဒီးအနၢၤ 30 ဘိန့ၣ်တဲဝဲဒၣ်, ရိမ့ၤန့ၣ်ကမၤက့ၤအါထီၣ်ဝဲဒၣ်, ကဖွဲ့စည်းက့ၤဝဲဒၣ် အဖွဲ့အစည်းအသီတခါအပူၤန့ၣ် စီၤပၤကဟဲထီၣ်စ့ၢ်ကီးအဂၤ 10 လၢမုၢ်ကပာ်ဖျါတ့ၢ်ကဒီးဝဲဒၣ်လၢ သးသမူအအၢအသီအဂၤ 10 သ့ၣ်တဖၣ်နီၤ. ဒီးမ့မ့ၢ် ခ့ဘှ့ အခီပညီန့ၣ်မ့ၢ်ဝဲဒၣ်တၢ်ဖျဲးတၢ်ဆှါ, ဒီးအခီၣ်လီၤဂာ်ဒ်သိးတၢ်သူန့ၣ် အာဏာလၢအဟံးဃာ်ဝဲန့ၣ် တပျဲလီၤဝဲဘၣ်, တပျဲလီၤတဟ့ၣ်ဘၣ်ညီနီတဂၤဘၣ်, ဂ့ၤတဂ့ၤ နၢၤတနၢၤ ကဟံးဃာ်ဝဲဒၣ်မးမး. မ့မ့ၢ်ဒ်သိး ခ့ယုၢ် အကိာ်ပူၤလီၤဂာ်လၢခ့ယုၢ်, ခီပညီ အတၢ်သးဒိၣ်အတၢ်သးဖျိးန့ၣ် အကတၢၢ်တအိၣ်ဘၣ်, အကတၢၢ်တအိၣ်ဘၣ်နီၤ. အဃိန့ၣ် ပကကွၢ်လၢအသီတ slide ဖိအပူၤန့ၣ် တဲဝဲဒၣ်လၢအဆၢဖိ 11 န့ၣ်, ဒီးယထံၣ်တၢ်ဒုးတၢ်ဃိၣ်တဂၤ, တၢ်ဒုးတၢ်ဃိၣ်တဂၤ အဂၤတဒု ဟဲထီၣ်လၢဟီၣ်ခိၣ်လာ်, ဒ်သိးတဲမကနီၤ အအံၤတဒုန့ၣ်ဟဲထီၣ်လၢဟီၣ်ခိၣ်လာ်, မ့ၢ်ကတဒုန့ၣ်ဟဲလီၤလၢမူခိၣ် လၢအမ့ၢ်ဝဲဒၣ်မုၣ်ကီၤလံၢ် လၢအကထီဒါခရံာ်န့ၣ် ဝဲဟဲထီၣ်လၢ ပီၣ်လဲၣ်အပူၤ, ဒီးလၢအကထီဒါသးစီဆှံန့ၣ် အဝဲဟဲထီၣ်ဝဲဒၣ်လၢဟီၣ်ခိၣ်အပူၤ, တဒ်သိးဘၣ်, ဟဲထီၣ်ဝဲဒၣ် ရှုထောင့် ဖိသ့ၣ်တဖၣ် တဒ်သိးဘၣ်နီၤ. အခီပညီဒ်အိၣ်ဝဲအါကံ, ယဖးလံာ်အဘ့ၣ်တဖၣ်အဘ့ၣ်န့ၣ် ယထံၣ်အခီပညီအိၣ်မျိုးမျိုးလီၤမ့ၢ်နီၤ. ဒီးယနၢ်ပၢၢ်လီၤ, ယွၤပှၤဂီၢ်မုၢ်န့ၣ် ယကဖးလံာ် ကသ့ၣ်ညါလီၤ, ပသ့ၣ်ညါဘၣ်စၢၤလီၤ. ဘၣ်ဆၣ်ဒ်ယတဲတ့ၢ်အသိးလီၤ, တမ့ၢ်လၢပသ့ၣ်ညါတၢ်ဂ့ၢ်ဝဲအံၤလီၤတံၢ်လီၤဆဲးအဃိ ပကဘၣ်နာ်ခရံာ်ဘၣ်. ပမ့ၢ်နာ်ခရံာ်န့ၣ် တၢ်ဂ့ၢ်ဝဲအံၤ ခရံာ်ကဒုးသ့ၣ်ညါပှၤလီၤတံၢ်လီၤဆဲးအီၤ. ပမ့မ့ၢ်ပှၤလၢအမၤန့ၢ်ခရံာ်န့ၣ် တၢ်ဂ့ၢ်သ့ၣ်တဖၣ်အံၤ အခဲအံၤပနၢ်တပၢၢ်နာ်က့ ခီကၢၢ်မုၢ်တနံၤ ပကနၢ်ပၢၢ်အီၤ ကၠၢ်ကၠၢ်နးနးလီၤ. ဘၣ်ဆၣ် ပမ့ၢ်တမၤန့ၢ်ခရံာ်ဒ်န့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် ပတနၢ်ပၢၢ်အီၤအပျ့ၤန့ၣ် ကဘၣ်ပှၤလီၤ. တၢ်အၢဝဲအံၤနီၤ ကဘၣ်ပှၤတခါဝံၤတခါလီၤ. အဃိသတးဒီး ဆိကမိၣ်ကွၢ်, ဆိကမိၣ်ကွၢ်နီၤ, ကမၤအသးဒ်လဲၣ်. တၢ်အိၣ်မူတၢ်ကါဒိၣ်မ့ၢ်ဝဲဒၣ် တၢ်မၤန့ၢ်ဃာ်ကစၢ်ယ့ၣ်ၡူးခရံာ်န့ၣ်လီၤမ့ၢ်နီၤ. ဒီးလၢအဆၢဖိ 13 န့ၣ်တဲဝဲဒၣ်, ဒီးမၤတၢ်ပနီၣ်လီၤလးဖးဒိၣ်, တုၤဒၣ်လဲာ်အဒုးဟဲလီၤမ့ၣ်အူလၢမူခိၣ်ဆူဟီၣ်ခိၣ်ချၢလၢပှၤကညီအမဲာ်ညါ, မၤတၢ်လီၤလးသ့ၣ်တဖၣ်န့ၣ် အမျိုးမျိုးလီၤနီၤ. ဒီးအဆၢဖိ 14 န့ၣ်, ဒီးမ့ၢ်အတၢ်ပနီၣ်လီၤလးလၢတၢ်ဟ့ၣ်အမၤဝဲလၢတၢ်ဒူတၢ်ဃိၤအမဲာ်ညါအဃိဒီး, လီန့ၢ်ပှၤအိၣ်ဝဲလၢဟီၣ်ခိၣ်ချၢ ဒီးမၤလိာ်ပှၤဝဲလၢဟီၣ်ခိၣ်ချၢ ဒ်သိးအကတ့တၢ်ဒူတၢ်ဃိၤလၢအဘၣ်တၢ်ကျီအီၤလၢနး, ဒီးမူဝဲတဒုန့ၣ်အဂီၢ်, ဒီးတၢ်ဟ့ၣ်လီၤအီၤဒ်သိးအကဟ့ၣ်လီၤတၢ်ဒူတၢ်ဃိၤအဂီၢ်န့ၣ်လၢသးသမူ ဒ်သိးတၢ်ဒူတၢ်ဃိၤအဂီၢ်န့ၣ် ကကတိၤတၢ်စ့ၢ်ကီး, ဒီးမၤဒ်သိးတၢ်ကမၤသံပှၤလၢအတဘူၣ်ထီၣ်ဘါထီၣ်တၢ်ဒူတၢ်ဃိၤအဂီၢ်ဘၣ်ခဲလၢာ်လီၤ. အဝဲအံၤန့ၣ် မ့ၢ်ဝဲဒၣ် ပှၤကညီလၢကစၢ်ယွၤတ့လီၤအီၤသ့ၣ်တဖၣ် အတၢ်ကူၣ်ဘၣ်ကူၣ်သ့အထီကတၢၢ်လီၤ. တၢ်ကူၣ်ဘၣ်ကူၣ်သ့အဝဲအံၤန့ၣ်အကတၢၢ်လီၤ. တၢ်ကူၣ်ဘၣ်ကူၣ်သ့အထီကတၢၢ်လၢပှၤကညီမၤအီၤဝံၤ, ဒီးတၢ်ခဲလၢာ်လၢဟီၣ်ခိၣ်နာ်က့ ကစၢ်ယွၤကစံၣ်ညီၣ်ဒီးမၤဟးဂီၤဝဲလီၤ. မုၢ်မဆါတနံၤတတုၤအပတီၢ်ထဲအံၤဒံးဘၣ်. မ့ၢ်တုၤအပတီၢ်ထဲအံၤဘၣ်န့ၣ် အခဲအံၤဒ်ပထံၣ်ဘၣ် စက်ရုပ် ဒၣ်ဧိၤ မၤတၢ်, နလဲၤအီၣ်နဆၣ်န့ၣ် ဟဲစိာ်န့ၢ်နၤတၢ်အီၣ်သ့, ဘၣ်ဆၣ်ကတိၤတၢ်ဒီးနၤဒ်အဆင်တပြေဒံးဘၣ်. အိၣ်ဒၣ်နကဘၣ်သူတၢ် computer အစနစ်ဖိဒံးလီၤ. ဘၣ်ဆၣ်ဆူမဲာ်ညါန့ၣ် အဝဲန့ၣ် ကကတိၤတၢ်ဒီးနၤဒ်သိးပှၤကညီတဂၤအပုံစံဖိန့ၣ် အဝဲကမၤဝဲတၢ်လီၤလး. ပှၤကညီတၢ်ကူၣ်ဘၣ်ကူၣ်သ့န့ၣ် ကထဲနံၤညီ, ဒီးခီဖျိလၢအတၢ်ကူၣ်ဘၣ်ကူၣ်သ့ထီၣ်ဘးထဲနံၤအဃိန့ၣ် ပှၤကပိာ်အခံဒီးပှၤကနာ်အီၤသ့ၣ်တဖၣ်စ့ၢ်ကီး, ပှၤကဆိကမိၣ်အီၤလၢကစၢ်ယွၤစ့ၢ်ကီးဒီးပှၤနာ်အီၤတကမၣ်စ့ၢ်ကီးဘၣ်တနံၤနီၤ. အဃိန့ၣ် ပမ့ၢ်တသ့ၣ်ညါ ကစၢ်ယွၤလၢအမ့ၢ်အတီဒ်လၢပတၢ်အိၣ်မူအပူၤန့ၣ် မ့ၢ်ဒၣ်ထဲတၢ်လၢ အကမၤတံာ်တာ်ဒီးအကမၤဟးဂီၤပတၢ်အိၣ်မူသ့ၣ်တဖၣ်လီၤမး. ပကကွၢ်က့ၤခီပညီဖိတစဲးလၢအသီ slide ဖိနီၤ, လၢအဟဲထီၣ်လၢဟီၣ်ခိၣ်, လၢအဟဲထီၣ်လၢဟီၣ်ခိၣ်န့ၣ် ဒီးပနၢ်ပၢၢ်ခီပညီလၢအဝဲမ့ၢ်ဝဲဒၣ် ဝံအဘျၣ်ဒီးသရၣ်အဘျၣ်နီၤ. အဝဲအံၤနာ်က့န့ၣ် ပှၤတဲခီပညီဒ်အမျိုးမျိုးလီၤ. ဘၣ်ဆၣ်ပနၢ်ပၢၢ်လၢဝံအဘျၣ်ဒီးသရၣ်အဘျၣ် မ့ၢ်ဝဲဒၣ်သးအၢလၢအကထီဒါဝဲဒၣ်သးစီဆှံ, ဒီးအနၢၤအိၣ်ဝဲဒၣ်ခံဘိ, အနၢၤခံဘိအခီပညီန့ၣ် ပှၤခရံာ်ဖိလၢ အတစူၢ်က့ၤနာ်က့ၤလၢခရံာ်ဘၣ်န့ၣ် ကအိၣ်ဝဲဒၣ်ဖဲန့ၣ်နီၤ. ဆၢကတီၢ်ဖဲန့ၣ်ဝံၤန့ၣ် ပှၤခရံာ်ဖိန့ၣ် မၤအသးလၢ တအဲၣ်ဒိးနာ်လၢကစၢ်ခရံာ်လၢၤဘၣ်နီၤ. ဘၣ်မနုၤအဃိလဲၣ်န့ၣ်ဒၣ် နဂိၤကရ့ၣ်လၢတမ့ၢ်လၢအနာ်ဝဲဘၣ်န့ၣ် မ့ၢ်ဒၣ်ခရံာ်ဖိအမံၤဂၤအဃိ မ့ၢ်တပာ်ထွဲလၢတၢ်ဖီခိၣ်န့ၣ် အိၣ်တ့ၢ်ဘၣ်စၢၤလီၤန့ၣ် တလီၤဆီလၢၤဘၣ်နီၤ. တလီၤဆီလၢၤဘၣ်ဘၣ်န့ၣ် ကဲထီၣ်က့ၤ ယုံကြည်ခြင်းဖောက်ပြန်သူ ဒီးမ့မ့ၢ်အနၢၤအဂၤတဘိအခီပညီန့ၣ်မ့ၢ်ဝဲဒၣ် တၢ်ဘူၣ်တၢ်ဘါလၢဘါကစၢ်ယွၤကစီဒီ ဘၣ်ဆၣ်သနာ်က့ တတူၢ်လိာ်ခရံာ်ဘၣ်. အန့ၣ်လဲၤတၢ်တဃဲၤတဃဲၤဖိန့ၣ်နီၤ. အဝဲန့ၣ်ပှၤကိးလၢဝံဘျၣ်သရၣ်ဘျၣ်နီၤ. ကစၢ်ယွၤဝဲအံၤလီၤ. ကစၢ်ယွၤလၢတၢ်ဘၣ်တ့ကစၢ်လီၤ. နၢ်ပၢၢ်ဝဲ နာ်ဝဲ ဘါဝဲ, ဘၣ်ဆၣ်သနာ်က့န့ၣ် ကစၢ်ယွၤအကျဲအီၤန့ၣ် နကလဲၤလၢအအိၣ်န့ၣ် သ့ဒၣ်လၢနကဘၣ်တူၢ်လိာ်ကစၢ်ခရံာ်လီၤ. အဃိန့ၣ် နမ့ၢ်တတူၢ်လိာ်ကစၢ်ခရံာ်ဒ်န့ၣ် ကျဲအဂၤဒ်န့ၣ် မ့ၢ်ဟဲနာ်က့ဒ်လဲၣ်ဒ်လဲၣ် ကွဲနၤလွဲနၤဒ်လဲၣ်နာ်က့န့ၣ် နလဲၤတသ့ဘၣ်. တၢ်အဝဲတဲဝဲဒၣ် မ့တမ့ၢ်လၢယၤဒီးသ့လၢလၢယပၢ်အိၣ်တသ့ဘၣ်န့ၣ် ပမ့ၢ်တထံၣ် ပမ့ၢ်တနၢ်ဟူလၢပနၢ်ပူၤနာ်က့ တၢ်တဲဝဲဒၣ်လီၤ. သုတထံၣ်သုတနၢ်ဟူသုမ့ၢ်နာ်န့ၣ် သုဘၣ်ဆိၣ်ဂ့ၤအသိးန့ၣ် အလီၢ်လၢပကဘၣ်နာ်လီၤ. တမ့ၢ်လၢပနာ်သံနာ်ဟါမၢ်တၢ်ဘၣ်, မ့ၢ်ကစၢ်ယွၤအကလုၢ်အဃိဒီးပနာ်အီၤ. ဒီးအသီတခါန့ၣ်တဲဝဲဒၣ်လၢ သေစေသောဒဏ်ချက်, သေစေသောဒဏ်ချက်, ပျောက်သန့်ခြင်းခံသော, အဝဲန့ၣ်န့ၣ်တဲဝဲဒၣ်လၢ ရိမ့ၤအစီၤပၤလၢဘၣ်တၢ်မၤသံအီၤန့ၣ် ဖဲန့ၣ်န့ၣ် အဝဲသ့ၣ်မၤဝဲလၢသိပ္ပံအစိအကမီၤအဃိန့ၣ် အတၢ် ဂဲၤဆၢထၢၣ်က့ၤ, မၤန့ၢ်က့ၤတၢ်သမူနီၤ, တၢ်လၢ်လၢ်တၢ်လီၤလးဖးဒိၣ်နီၤ. ပမ့ၢ်ကွၢ်လၢခံသ့းစၤလနံ အဆၢဒိၣ်2 အဆၢဖိ 9 နာ်က့န့ၣ် ဒုးပလီၢ်ဘၣ်, စီၤပီလူးဒုးပလီၢ်ဂၤ တၢ်သ့ၣ်တဖၣ်ကဟဲနီၤ. အခဲအံၤလၢ တၢ်အိၣ်ဖှိၣ်လၢသ့းစၤလနံအပူၤ သုထံၣ်တၢ်လီၤလးသ့ၣ်တဖၣ်အံၤန့ၣ် အိၣ်ဒၣ်တၢ်တစဲးဖိဒံးလီၤ. သုတဘၣ်လၢသုသးကဒံကဒါတဂ့ၤ, ခဲကလီၢ်ခံတၢ်ကဟဲသ့ၣ်တဖၣ်န့ၣ် စီၤပီလူးဒုးသ့ၣ်နီၣ်ဘၣ်စၢၤဝဲနီၤ. မ့မ့ၢ် မူခိၣ် မ့ၣ်အူလၢမူခိၣ်န့ၣ် အခီပညီအဲၣ်ဒိးတဲဝဲဒၣ်လၢ ပှၤမၤတၢ်လီၤလးလၢသိပ္ပံအနံၤ ဓာတုအနံၤသ့ၣ်တဖၣ်မ့ၢ်နီၤ. မ့မ့ၢ်သးယဲယိၤထူၣ် အဝဲန့ၣ်န့ၣ် မ့ၢ်ဝဲဒၣ် Antichrist အဂီၤ နဲသီသီအီၤန့ၣ် ပှၤကတ့အီၤ, ဒီးကအိၣ်ဒီးအစိကမီၤ ဒီးကဟ့ၣ်လီၤတၢ်ဒီးမၤတၢ်သ့နီၤနီၤ. မ့မ့ၢ်လၢသးယဲအတစဲးဒ်န့ၣ် ဖဲန့ၣ်န့ၣ် မ့ၢ်ဝဲဒၣ်လၢ ပှၤမၤ ပှၤ control ကဒါလၢ ဂြိၣ်ဒူၣ် လၢအမ့ၢ်ဝဲဒၣ် microchip သ့ၣ်တဖၣ် ဒီးမ့ၢ်စ့ၢ်ကီး ခြောက်သုံးလုံး အတၢ်ဂ့ၢ်, ခြောက်သုံးလုံး တၢ်ဂ့ၢ်န့ၣ် လၢအခဲအံၤကတည်းကန့ၣ် အိၣ်ဘၣ်စၢၤလံ, အိၣ်ဘၣ်စၢၤဖးယံာ်လံ. ဘၣ်ဆၣ်နတူၢ်လိာ်န့ၣ်ဟံးအီၤသ့, နတတူၢ်လိာ်န့ၣ်တလိၣ်န့ၣ်ဟံးဘၣ်. ဘၣ်ဆၣ်မ့ၢ်တုၤလီၤလၢဆၢကတီၢ်အခဲအံၤလၢ ဗေဒင်ကြီးကာလ ခံပတီၢ်တပတီၢ် ဘူးကစးထီၣ်ဒ်န့ၣ် အဝဲပျးဝဲဒၣ်ရှဲရှဲလဲလဲလီၤ. မတၤမ့ၢ်တမၤတၢ်ဝဲအံၤဒုး လဲၤတၢ်က့ၤတၢ်တသ့လၢၤဘၣ်, ပှ့ၤအီၣ်ပှ့ၤအီတၢ်တသ့လၢၤဘၣ်, သူကျိၣ်သူစ့တသ့လၢၤဘၣ်, ပှၤက control ကဒါနၤလၢ Antichrist ထဲတဂၤဃီလီၤ. မ့မ့ၢ်အခဲအံၤအီၤန့ၣ် ခီဖျိလၢကစၢ်ယ့ၣ်ၡူးခရံာ် တဟဲကိးက့ၤဒံးခရံာ်တၢ်အိၣ်ဖှိၣ်ဘၣ်အဃိန့ၣ် ကစၢ်ခရံာ် control ကဒါခဲလၢာ်လီၤ. ဘၣ်ဆၣ် တုၤကစၢ်ခရံာ်ကိးက့ၤနၤဝံၤလံဘီန့ၣ် နအိၣ်တ့ၢ်လၢဟီၣ်ခိၣ်ကစၢ်တ control နၤလၢၤဘၣ်နီၤ. control နၤန့ၣ်မ့ၢ်ဝဲဒၣ် Antichrist နီၤ, လီၤပျံၤဒိၣ်မး. အဃိန့ၣ်တနံၤညါအံၤလီၤဒိၣ်မးလၢပကဘၣ်မၤန့ၢ်ဃာ် ကစၢ်ယ့ၣ်ၡူးခရံာ်လၢလၢပှဲၤပှဲၤလၢပတၢ်အိၣ်မူအပူၤနီၤ. ကဲပကကွၢ်အသီတ slide ဖိန့ၣ် မ့ၢ်ဝဲဒၣ်တၢ်ထံၣ်ခွံဘီတဘီ ဖဲလီၣ်ဖျါအဆၢဒိၣ်14နီၤ. ကစၢ်ယွၤ လၢအပူၤကွံာ် တၢ်ကီတၢ်ခဲအနံၣ်သၢနံၣ်တခီအပူၤန့ၣ် ဆှၢလီၤဝဲဒၣ် ဝံခံဂၤ ခီဖျိလၢတၢ်အိၣ်ဖှိၣ်သရၣ်သ့ၣ်တဖၣ်တအိၣ်လၢၤဘၣ်, တၢ်အိၣ်ဖှိၣ်သ့ၣ်တဖၣ်တအိၣ်လၢဟီၣ်ခိၣ်အဃိန့ၣ် ဆှၢလီၤဝဲဒၣ်ဝံခံဂၤ ဒီးဝံခံဂၤအံၤမၤတၢ်သးခုကစီၣ်, ဒီးတုၤလီၤဖံဘီန့ၣ် ဝံခံဂၤန့ၣ်ကဘၣ်တၢ်မၤသံအီၤ, တၢ်မၤသံအီၤဝံၤအဃိန့ၣ် လၢဟီၣ်ခိၣ်န့ၣ် ကစၢ်ယွၤအသးတလၢာ်ဒံးဘၣ်နီၤ, ပှၤတအဲၣ်အီၤ ပှၤတနာ်အီၤထဲလဲၣ်နာ်က့န့ၣ် ကစၢ်ယွၤအတၢ်အဲၣ်န့ၣ် အသးတလီၤတူာ်ဘၣ်, သးတလီၤတူာ်, ထးဆှၢလီၤဒီးဝဲဒၣ် ကလူးသၢဂၤ, ကလူးသၢဂၤလၢကမၤတၢ်သးခုကစီၣ်, ဆိကမိၣ်ကွၢ်နီၤ, ဆိကမိၣ်ကစၢ်ယွၤအတၢ်အဲၣ်နီၤ ဒီးတဘၣ်ဆိကမိၣ်စ့ၢ်ကီးလၢ တုၤလီၤလၢဆၢကတီၢ်နၣ်ရံၣ်ဖဲနံၤမး ပမုၢ်ပှၢ်ယၤလီၤက့ၤဒၣ်သ့ဒံးအဃိန့ၣ် အခဲအံၤယကလူၤဖဲအံၤသးမၤဖဲဖဲသး တဘၣ်မၤဒ်န့ၣ်စ့ၢ်ကီးတဂ့ၤနီၤ. တၢ်ဆၢကတီၢ်အဝဲန့ၣ်ကတုၤန့ၣ်တလီၤတံၢ်ဘၣ်, နကသံဆံးယံာ်လဲၣ်အီၤန့ၣ်လီၤတံၢ်ဒိၣ်နီၤ, အဝဲန့ၣ်အလီၤတံၢ်ဒိၣ်နီၤ. ခၢမစ့ၣ်အိၣ်လၢပဂီၢ်ကိးဂၤဒဲးဘၣ်ဆၣ် ပကအိၣ်လၢခၢမစ့ၣ်တမ့ၢ်တၢ်လီၤတံၢ်ဘၣ်နီၤ. အဃိန့ၣ် ပကဘၣ်မၤလီၤတံၢ်တၢ်လၢ ပကမၤန့ၢ်ကစၢ်ခရံာ်အဂီၢ်လၢပတၢ်အိၣ်မူအပူၤ မ့ၢ်တၢ်အကါဒိၣ်လီၤမ့ၢ်နီၤ. ဒီးဖဲန့ၣ်တဲဝဲဒၣ် အဆၢဖိ 1 န့ၣ်ဒီး ဒီးယထံၣ်ဒီးကွၢ်ကွၢ်ဒီး သိဖိဆၢထၢၣ်လၢကစၢၢ်စံယိၣ်အလိၤ, တၢ်သ့ၣ်တဖၣ်ကဘူၣ်ထီၣ်လံနီၤ. ဒီးပှၤလၢအအိၣ်ဒီးအဝဲဒၣ်အမံၤ အပၢ်အမံၤ ကွဲးအသးလၢအမဲာ်တူၢ်ခိၣ်န့ၣ် 144,000. ဒီးယနၢ်ဟူတၢ်အကလုၢ်သီၣ်လၢမူခိၣ်, ဒ်ထံအါထီၣ်အသိး, ဒီးဒ်လီသီၣ်ဖးဒိၣ်အသိးန့ၣ်လီၤ. ဒီးတၢ်အကလုၢ်သီၣ်လၢယနၢ်ဟူ, မၤသးဒ်ပှၤဒ့တၢ်တဖၣ်ဒ့သနၢ်အသိးလီၤ. ဒီးအုၣ်ထီၣ်ဝဲ မၤသးဒ်ထါသီအသိး လၢလီၢ်ပစိာ်အမဲာ်ညါ, ဒီးတၢ်သးလွံၢ်ဒု, ဒီးပှၤသူၣ်က့သးပှၢ်န့ၣ်အမဲာ်ညါလီၤ. ဒီးပှၤမၤလိထါန့ၣ်တသ့နီတဂၤဘၣ်, သ့ထဲပှၤလၢတၢ်ပှ့ၤက့ၤအီၤလၢဟီၣ်ခိၣ်ချၢ 144,000 တဖၣ်အအိၣ်လီၤ. ပှၤတဖၣ်န့ၣ် မ့ၢ်ပှၤလၢအတဘၣ်အၢဘၣ်ဒီးပိာ်မုၣ်ပိာ်မၢၤဘၣ်, အဂ့ၢ်ဒ်အံၤ, မ့ၢ်မုၣ်ကနီၤလီၤ. ပှၤတဖၣ်န့ၣ်မ့ၢ်ပှၤလၢအပိာ်သိဖိအခံ ဖဲအဆှၢအီၤတပူၤလၢ်လၢ်လီၤ. ပှၤတဖၣ်န့ၣ်မ့ၢ်ပှၤလၢတၢ်ပှ့ၤက့ၤအီၤလၢပှၤကညီအကျါ, ဒီးမ့ၢ်တၢ်သၣ်အဆိလၢယွၤဒီးသိဖိအဂီၢ်လီၤ. ဒီးတၢ်တထံၣ်န့ၣ် ဘၣ်တၢ်ကဘျံးကဘျၣ်လၢအထးခိၣ်ဘၣ်, အဂ့ၢ်ဒ်အံၤ, အတၢ်ကမၣ်တအိၣ်ဘၣ်. အဝဲအံၤန့ၣ် မ့ၢ်ဝဲဒၣ်တၢ်ကတဲာ်ကတီၤလီၤဆီလၢပှၤလၢအပာ်စီဆှံသးလၢကစၢ်ယွၤအဂီၢ် ကစၢ်ယ့ၣ်ၡူးခရံာ်ပာ်စီဆှံသးလၢပဂီၢ်အဃိဒီး ပကဲထီၣ်ပှၤတီပှၤလိၤလၢ ကစၢ်ယွၤအမဲာ်ညါ, ဘၣ်ဆၣ် ပမ့ၢ်ပာ်စီဆှံပသးလၢကစၢ်ယ့ၣ်ၡူးခရံာ်အဂီၢ်ဒ်န့ၣ် တၢ်ခွဲးတၢ်ယာ်လီၤလီၤလးလးသ့ၣ်တဖၣ်အိၣ်ဒီးပှၤ ခံမံၤ, နနာ်ခရံာ်အဃိဒီးနတစီဆှံဘၣ်. ဘၣ်ဆၣ်မ့ၢ်ဒၣ်လၢခရံာ်ပာ်စီဆှံသးအဃိနစီဆှံန့ၣ် အပိုင်းတစ်ပိုင်း, ဘၣ်ဆၣ်နအဲၣ်ဘၣ်ကစၢ်ခရံာ်လံအဃိ နတီဒီးအီၤ, နသ့ၣ်ညါလီၤနသးလၢယမ့ၢ်အဝဲ ယဘၣ်ထွဲဒီးအဝဲ, ယတဘၣ်ထွဲဒီးဟီၣ်ခိၣ်တဃံးအမုၢ်လၢၤဘၣ်ဒီး နဂုာ်ကျဲးစၢး အပိုင်းတစ်ပိုင်းန့ၣ်မ့ၢ်ဒၣ်လၢ နကမၤန့ၢ်တၢ်လၢ ခဲအံၤတဃၣ်စ့ၢ်ကီး နကမၤန့ၢ်အသိးန့ၣ် ခုကၢၢ်တဃၣ်စ့ၢ်ကီး တၢ်လီၤလးသ့ၣ်တဖၣ်အိၣ်ဝဲလီၤ. ဖဲပာ်ဖျါဝဲဒၣ်လၢသိဖိဒ်န့ၣ် မ့ၢ်ကစၢ်ယ့ၣ်ၡူးခရံာ်လီၤ. မ့မ့ၢ်စံယိၣ် မ့ၢ်ဝဲဒၣ်ကစၢ်ခရံာ် လၢမူခိၣ်အလီၢ်ပစိာ်, ဒီးပှၤ 144,000 န့ၣ် မ့ၢ်ဝဲဒၣ်ဖဲတၢ်ကီတၢ်ခဲအဆၢကတီၢ် ပှၤလၢအထံၣ်လီၤက့ၤအသး, ဒီးမ့ၢ်ဝဲဒၣ်ပှၤသ့ၣ်တဖၣ်လၢတူၢ်တၢ်လၢကစၢ်အဂီၢ်, ဒီးတၢ်သးဝံၣ်အသီန့ၣ် မ့ၢ်ဝဲဒၣ်ဆၢကတီၢ်နၣ်ရံၣ်ဖဲ 2 မးဘၣ်တၢ်ကွဲးအီၤန့ၣ် ဘေးဒဏ်ကြီးကာလ၏ အာဇာနည်သီချင်း န့ၣ်လီၤ. မ့မ့ၢ် ကစၢ်ယွၤအဂီၢ်တၢ်သးဆိန့ၣ် မ့ၢ်ဝဲဒၣ် ပှၤသ့ၣ်တဖၣ်လၢ တူၢ်တၢ်အဆိကတၢၢ်လၢ တၢ်သၢနံၣ်တခီဒီး စးထီၣ်လၢ အၣ်တ့ခရံာ်ဟ့ၣ်လီၤအကလုၢ်တဘျီဃီန့ၣ် ပှၤလၢအတမၤယတစိတ်, ပှၤလၢအတဟံးန့ၢ်ယတစိတ်သ့ၣ်တဖၣ်န့ၣ် ယကမၤသံအီၤလီၤ. တၢ်ကလုၢ်ဝဲန့ၣ်ဟးထီၣ်တဘျီဃီန့ၣ် ပှၤလၢအတဟံးန့ၢ်ဝဲဒၣ်အတစိတ်ဘၣ်ဒီး အတူၢ်တၢ်မၤအၢမၤနးအီၤသ့ၣ်တဖၣ်န့ၣ် ကစၢ်ယွၤပာ်အီၤလၢတၢ်သးဆိ, တၢ်သးဆိ, တၢ်သးဆိ. အခဲအံၤစ့ၢ်ကီး နမ့ၢ်တၢ်သးဆိသ့, တမ့ၢ်လၢနကဘၣ်ခီတုၤလၢဆၢကတီၢ်နၣ်ရံၣ်ခဲနံၣ်မးတၢ်သးဆိဘၣ်နီၤ. တနံၤညါအံၤစ့ၢ်ကီး လၢကစၢ်အဂီၢ် နကဲထီၣ်တၢ်သးဆိသ့. တနံၤညါအံၤ ထံကီၢ်လၢပအိၣ်အီၤ ပမ့ၢ်ဘါဘၣ်တၢ်လၢသဘျ့ဘၣ်ဆၣ်, ထံကီၢ်လၢနလဲၤဒီးနတဲကစၢ်ယ့ၣ်ၡူးခရံာ်လၢတသဘျ့သ့ၣ်တဖၣ်အိၣ်ဝဲဒၣ်အါကံလီၤ. ပကဲတၢ်သးဆိသ့, တၢ်ခွဲးတၢ်ယာ်အိၣ်ဒီးပှၤ, မ့ၢ်ဒၣ်ပတၢ်ဃုထၢလီၤ. လီၣ်ဖျါဒုးပာ်ဖျါန့ၢ်ဒၣ်ပှၤဒ်အံၤလီၤ. မ့ၢ်ပကဃုထၢဒ်လဲၣ်န့ၣ် လီၤအိၣ်ဒၣ်လၢပသဘီလီၤနီၤ. ကဲပကကွၢ်အတီတ slide မ့ၢ်နီၤ, မၤဒီးအဆၢဖိ 10 န့ၣ် ဒီးယထံၣ်ကလူးအဂၤတဂၤ ယူၢ်လၢတၢ်ဖးဖီဒီးသးခုကစီၣ်ထုအယိာ် ဒ်သိးအကစံၣ်တဲၤတဲလီၤ, အကစံၣ်တဲၤတဲလီၤလၢပှၤအိၣ်လၢဟီၣ်ခိၣ်ချၢ, ဒီးကယဲၢ်ပှၤကလုာ်, ဒီးပှၤဒုၣ်, ဒီးပှၤကတိၤတၢ်အကျိာ်, ဒီးပှၤဂီၢ်မုၢ်ခဲလၢာ်, ဒီးစံးဝဲလၢအကလူးသီၣ်ဖးဒိၣ်, ပျံၤယွၤဒီးစံးထီၣ်ပတြၢၤအီၤတက့ၢ်. အဂ့ၢ်ဒ်အံၤ, စံၣ်ညီၣ်တၢ်အနၣ်ရံၣ်ဘၣ်လံ. အဝဲအံၤဒ်မ့ၢ်ဒၣ် တၢ်ဟ့ၣ်ပလီၢ်အကတၢၢ်လီၤ. တၢ်ဟ့ၣ်ပလီၢ်အကတၢၢ်လီၤ. ဒီးဘူၣ်ထီၣ်ဘါထီၣ်ပှၤလၢအတ့မူခိၣ်ဒီးဟီၣ်ခိၣ်ဒီးပီၣ်လဲၣ်, ဒီးထံထီၣ်ပၢၢ်တဖၣ်န့ၣ်တက့ၢ်. တၢ်သးခုကစီၣ်, တၢ်သးခုကစီၣ်အစစ်, နစံၣ်တဲၤတဲလီၤတၢ်မ့ၢ်တဘၣ်န့ၣ် ဟ့ၣ်န့ၢ်လီၤလံာ်စီဆှံတဆၢအံၤလီၤ. ပျံၤယွၤဒီးစံးထီၣ်ပတြၢၤအီၤတက့ၢ်. အဂ့ၢ်ဒ်အံၤ, စံၣ်ညီၣ်တၢ်အနၣ်ရံၣ်ဘၣ်လံ. ဘူၣ်ထီၣ်ဘါထီၣ်ပှၤလၢအတ့လီၤမူခိၣ်ဟီၣ်ခိၣ်ပီၣ်လဲၣ်ဒီးထံထီၣ်ပၢၢ်တဖၣ်တက့ၢ်. အဝဲအံၤတၢ်သးခုကစီၣ်လီၤ. တၢ်သးခုကစီၣ်, နဟီသရၣ်မ့ၢ်တဘၣ်တလိၣ်ဘၣ်. အဝဲအံၤတၢ်သးခုကစီၣ်, လဲၤတဲပှၤလၢတသ့ၣ်ညါလၢတၢ်ဂ့ၢ်ဝဲအံၤလီၤ. အဝဲအံၤတၢ်သးခုကစီၣ် point လီၤ. ဒီးကလူးအဂၤတဂၤပိာ်အခံဒီးစံးဝဲဒၣ်, ဘၤဘူၤလိၣ်ဖးဒိၣ်လီၤပှီၢ်လံ, လီၤပှီၢ်လံ. အဂ့ၢ်ဒ်အံၤ, မၢန့ၢ်လံပှၤကိးကလုာ်ဒဲးအီၤလၢတၢ်သးဒိၣ်စပံးထံ, ဘၣ်ဃးဒီးအမၤကမၣ်မုၣ်ကမၣ်ခွါလီၤ. ဒီးကလူးအဂၤလၢအပှဲၤထီၣ်သၢဂၤတဂၤ, ပိာ်ထီၣ်အဝဲသ့ၣ်အခံ, ဒီးကိးထီၣ်တၢ်အကလုၢ်ဖးဒိၣ်, ပှၤတဂၤဂၤမ့ၢ်ဘါထီၣ်တၢ်ဒူတၢ်ဃိၣ်ဒီးအဂီၢ်ဒီး, အတၢ်ပနီၣ်လၢအမဲာ်တူၢ်ခိၣ်မ့ၢ်ဂ့ၤ, လၢအစုမ့ၢ်ဂ့ၤဒီး, အဝဲဒၣ်ကဘၣ်အီယွၤအတၢ်သးဒိၣ်အစပံးထံဧါ. မုၣ်ကီၤလံၢ်အဘူၣ်အိၣ်နီၤ, အကိၣ်ဒီးအစပံးထံအိၣ်နီၤ. ကစၢ်ယ့ၣ်ၡူးခရံာ်မၢနအီဂာ်ဘၣ်စ့ၢ်ခဲအံၤန့ၣ်, တုၤလီၤလၢနသ့ၣ်နီၣ်ယၤတဘျီလၢ်လၢ်န့ၣ် မၤအီၤတုၤလၢယဟဲနီၤ. ဟဲဝဲမုၢ်ဝံၤမး နအီတန့ၢ်လၢၤဘၣ်. ဟဲဝဲမုၢ်ဝံၤန့ၣ် အိၣ်တ့ၢ်ဒၣ်မုၣ်ကီၤလံၢ်အစပံးထံလီၤနီၤ. အဝဲကဘၣ်သစ္စာဆိုဝဲလီၤ, တမ့ၢ်တၢ်ကလီကလီဘၣ်. သစ္စာဆိုဝဲအံၤဘီန့ၣ်လီၤတံၢ်လံ. တနံၤညါအံၤလၢခရံာ်မၤတ့ၢ်တၢ်ဒီးနနာ်အဃိဒီး နအီၣ်ကိၣ်ဒီးအီစပံးထံ နလီၤတံၢ်လၢနမ့ၢ်ခရံာ်ဖိတဂၤအသိးန့ၣ်, မုၢ်နံၤဖဲနာ်က့ နကမၤလီၤတံၢ်နသးလၢနမ့ၢ်မုၣ်ကီၤလံၢ်အဖိန့ၣ် နကဘၣ်အီစ့ၢ်ကီးအစပံးထံနီၤ, အိၣ်ဝဲ ဒီးပှၤလၢအဘါထီၣ်တၢ်ဒူတၢ်ဃိၣ်ဒီးအဂီၢ်, ဒီးပှၤလၢအဒိးအမံၤလၢအပနီၣ်တဖၣ်န့ၣ်, တအိၣ်ဘှံးဘၣ်လၢမုၢ်ဆါဆဲးလၢမုၢ်နၤ, ဒီးအတၢ်နးတၢ်ဖှီၣ်ကခုၣ်ထီၣ်ဝဲအစိၤစိၤအဃၣ်ဃၣ်, ဖဲအံၤမ့ၢ်ပှၤစီဆှံတၢ်ဝံသးစူၤ, ပှၤလၢအတိၢ်န့ၢ်ယွၤအကလုၢ်ကထါ, ဒီးတၢ်နာ်ဘၣ်ဃးဒီးယ့ၣ်ၡူးခရံာ်န့ၣ်လီၤ. တနီၤနီၤဒ်ခီပညီပနၢ်ပၢၢ်အီၤသ့လီၤ, မ့ၢ်တၢ်ယိယိဖိလီၤနီၤ. ပကကွၢ်ခီပညီဖိသ့ၣ်တဖၣ်လၢအသီတ slide နီၤ. မူခိၣ်ကလူးသ့ၣ်တဖၣ်န့ၣ်မ့ၢ်ဝဲဒၣ် အဟဲဒီးမၤတၢ်သးခုကစီၣ်လီၤ. ဘၤဘူၤလိၣ်န့ၣ် အဝဲစံးဒၣ်ဝ့ၢ်ရိမ့ၤ, ဝ့ၢ်ရိမ့ၤ အံတလံ, မုၢ်နံၤကတၢၢ်န့ၣ် ဟီၣ်ခိၣ်ဒီတဘ့ၣ်အတၢ်ထူးတၢ်တီၤန့ၣ် ကဘၣ်တၢ်ပှ့ၤအီၤလၢရိမ့ၤဒီး ရိမ့ၤန့ၣ်ကဘှီဒီးအဝ့ၢ်လီၢ်ဘီလီၢ်မုၢ်လီၤ. အခဲအံၤကတည်းက ပှ့ၤထူပှ့ၤလၢာ်ပှ့ၤသ့ပှ့ၤတၢ်ပှ့ၤဒိၣ်လၢဟီၣ်ခိၣ်ဒီဖျၢၣ်လၢဖဲလဲၣ်န့ၣ် ရိမ့ၤပှ့ၤလံအခဲအံၤန့ၣ်, ပှ့ၤလံ ပှ့ၤလံကပှ့ၤဝဲဒၣ်ခဲလၢာ်ဒီး ရိမ့ၤန့ၣ် ကမၤထီၣ်ဝဲဒၣ်အဝ့ၢ်ဖးဒိၣ်ဒိၣ် ဃံဃံလၤလၤ ဘၣ်တၢ်ထိၣ်သတြီၤဃာ်လၢဘၤဘူၤလိၣ်, မုၢ်တနံၤ အဝဲကမ့ၢ်ဘၤဘူၤလိၣ်, ဘၤဘူၤလိၣ်တမ့ၢ်ဘၤဘူၤလိၣ်လၢအလီၢ်လံၤဘၣ်, မ့ၢ်ဝဲဒၣ် ဝ့ၢ်ရိမ့ၤဝဲန့ၣ်ကဘၣ်တၢ်ဟးဂီၤလီၤနီၤ. ဒီးကစၢ်ယွၤအတၢ်သးထီၣ်စပံးထံန့ၣ်မ့ၢ်ဝဲဒၣ် ဘၣ်တၢ်တူၢ်တၢ်လၢလၢၢ်, ပဝဲပအီၣ်ကူၣ်ဒီးအီစပံးထံအခဲအံၤလၢကစၢ်ယွၤအတၢ်အဲၣ်အစပံးထံဝဲအံၤန့ၣ် မ့ၢ်ဝဲဒၣ်တၢ်မူအထူအယိာ်လၢမူခိၣ်အဘီအမုၢ် မ့မ့ၢ်မုၣ်ကီၤလံၢ်ကတဲာ်ကတီၤဃာ်ဝဲဒၣ်စပံးထံန့ၣ်မ့ၢ်ဝဲဒၣ် တၢ်နးတၢ်ဖှီၣ်အစိၤစိၤဃၣ်ဃၣ်လၢလၢၢ်ရၤမ့ၢ်နီၤ. ဝဲန့ၣ်န့ၣ် ပနၢ်ပၢၢ်အီၤသ့, ဒီးတဲဝဲဒၣ်ထးဂဲာ်လၢအအ့ၣ်, အဝဲန့ၣ်န့ၣ်မ့ၢ်ဝဲဒၣ် မုၢ်စံၣ်ညီၣ်အဆၢကတီၢ်, ဒီးတဲဝဲဒၣ် ဟီၣ်ခိၣ်အစပံးသၣ်, အဝဲအံၤန့ၣ်မ့ၢ်ဝဲဒၣ် တၢ်ဒုးအကတၢၢ်တဘျီအကကဲထီၣ်အသးအလီၢ် လၢအမ့ၢ်ဝဲဒၣ် အံၣ်စရ့လး မြောက်ပိုင်း, အံၣ်စရ့လးအထးခီ တုၤလီၤလၢ အ့ဒိၣ်ပီၣ်လဲၣ်, ကအိၣ်ဝဲဒၣ်ချၢၣ်ကစ့ 182 မ့ၢ်လး ပတ်ပတ်လည်ဝဲန့ၣ်န့ၣ် မ့ၢ်ဝဲဒၣ်တၢ်အကတၢၢ် ကမၤအသးဖဲန့ၣ် ဝဲန့ၣ်မ့ၢ်ဝဲဒၣ်တၢ်ဒုးအကတၢၢ်လီၤနီၤ. တၢ်ဒုးအကတၢၢ်ဝဲန့ၣ်န့ၣ် ဘူးထီၣ်လံ, နၣ်ရံၣ်ဘူးထီၣ်လံ, တမ့ၢ်လၢအယံာ်ဘၣ်. တုၤခရံာ်ဟဲကိးက့ၤအတၢ်အိၣ်ဖှိၣ်မ့ၢ်ဝံၤဘၣ်န့ၣ် တမ့ၢ်လၢတၢ်ယံာ်လီၤ. တၢ်ကမၤအသးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တဆီဘၣ်တဆီဒီးတဆီဘၣ်တဆီလီၤနီၤ. ပကွၢ်လၢအသီတ slide ဖိနီၤ. အဝဲအံၤတၢ်ထံၣ်အခါ 10, လီၣ်ဖျါ 15, ဝ့ၢ်မူခိၣ်အတၢ်စံၣ်ညီၣ်နီၤ. ဒီးတၢ်ဒိၣ် တၢ်ကမၢကမၣ် မ့ၢ်အံၤန့ၣ် နောက်ဆုတ်မလား။ တၢ်ထံၣ် 10 က slide ဘယ်လောက်လဲ။ ဒီးတၢ်ဒိၣ် တၢ်ကမၢကမၣ်အလီၢ်, တၢ်ပနီၣ်လီၤလးအဂၤတမံၤယထံၣ်လၢမူခိၣ်, ကလူးနွံဂၤ အိၣ်ဒီးတၢ်နးတၢ်ဖှီၣ်နွံမံၤ လၢအမ့ၢ်တၢ်အကတၢၢ်, အမ့ၢ်ဝဲဒၣ်တၢ်အကတၢၢ်လီၤ. အဝဲအံၤအကတၢၢ်လီၤ. အဂ့ၢ်ဒ်အံၤ, ယွၤအတၢ်သးဒိၣ်န့ၣ်ဝံၤထီၣ်လၢအပူၤလီၤ. ကလူးကဖီၣ်ဃာ်ဝဲဒၣ် ယွၤအတၢ်သးဒိၣ်ထီၣ် အလီခီနွံဘ့ၣ် အဝဲအံၤဒ်မ့ၢ်ဒၣ်ကတၢၢ်. တၢ်လၢလီၣ်ဖျါန့ၣ်စးထီၣ်ဝဲဒၣ်လၢနွံနီၤ, တၢ်အိၣ်ဖှိၣ်နွံဖု, မ့ၣ်အူဒၢနွံဖျၢၣ်, ဆၣ်နွံဖျၢၣ်, တၢ်စဲပနီၣ်နွံခါ, ကွဲၤနွံဖျၢၣ်, တၢ်သးဒိၣ်အလီခီနွံဖျၢၣ်, တၢ်နွံနံၤ အိၣ်ထဲနွံလီၤနီၤ, မ့ၢ်ဝဲဒၣ် ကစၢ်ယွၤအ sign သ့ၣ်တဖၣ်လၢပနၢ်ပၢၢ်အီၤသ့လီၤ. အဃိန့ၣ်တဲဝဲဒၣ် တၢ်နးတၢ်ဖှီၣ်နွံမံၤ လၢအမ့ၢ်ဝဲဒၣ်တၢ်အကတၢၢ်, ဒီးယထံၣ်တၢ်လီၤဂာ်လၢပီၣ်လဲၣ်ယွၤခၣ် စိာ်ဃါဃုာ်ဒီးသးဒီးမ့ၣ်အူ, ဒီးပှၤလၢအမၤနၢၤတၢ်ဒုးတၢ်ဃိာ်ဒီးအဂီၤ ဒီးအမံၤအတၢ်ဂံၢ်, ဆၢထၢၣ်လၢပီၣ်လဲၣ်ယွၤခၣ်စိအထံး အိၣ်ဒီးယွၤအတနၢ်လီၤ. ဒီးအုၣ်ယွၤအခ့အပှၤစီၤမိၤၡ့အထါ ဒီးသိဖိအထါ, ဒီးစံးဝဲဒၣ်, သ့တၢ်လၢာ်ကစၢ်ယွၤဧၢ, နတၢ်မၤန့ၣ်မ့ၢ်အဒိၣ်, ဒီးတၢ်ဒုးကမၢကမၣ်ပသးလီၤ. တၢ်အစိၤအဃၣ်အစီၤပၤဧၢ, နကျဲတဖၣ်န့ၣ်မ့ၢ်အတီအလိၤ, ဒီးအမ့ၢ်အတီလီၤ. ကစၢ်ဧၢ, မ့ၢ်မတၤတပျံၤဘၣ်, ဒီးစံးထီၣ်ပတြၢၤဘၣ်နမံၤတဂၤလဲၣ်. အဂ့ၢ်ဒ်အံၤ, နဲဒၣ်အံၤ နမ့ၢ်ပှၤစီဆှံတဂၤဃီလီၤ. အဂ့ၢ်ဒ်အံၤ, ကယဲၢ်ပှၤကလုာ်ကလုာ်ကဟဲဘါတၢ်လၢနမဲာ်ညါလီၤ. အဂ့ၢ်ဒ်အံၤ, နတၢ်စံၣ်ညီၣ်အိၣ်ဖျါထီၣ်လီၤ. ဒီးတၢ်တဖၣ်န့ၣ်အလီၢ်ခံဒီး, ယထံၣ်တၢ်ဒီးတၢ်လုၢ်ဟံၣ် ဘၣ်ဃးဒီးတၢ်အိၣ်အသးဒဲလၢမူခိၣ်အိးထီၣ်အသးလီၤ. ဒီးကလူးနွံဂၤ အိၣ်ဒီးတၢ်နၢမူတၢ်ဖှီၣ်နွံမံၤ ဟဲထီၣ်လၢတၢ်လုၢ်ဟံၣ်အပူၤန့ၣ် ကူသိးထီၣ်ဝဲဒၣ်ဖီဝါကစၢ်ကတြ့ၢ်ကတြိာ်, ဒီးကံၣ်တူာ်အယီၢ်ဒ့ သကိးလၢအသးနါပှၢ်လီၤ. ဒီးလၢတၢ်သးလွံၢ်ဒုအကျါတဒု, ဟ့ၣ်လီၤကလုာ်နွံဂၤန့ၣ်လၢ လီခီထူနွံဖျၢၣ်လၢအပှဲၤဒီး ယွၤလၢအမူဝဲလီၤထူလီၤယိာ်အတၢ်သးဒိၣ်လီၤ. လၢမဟါကပမၤလိတ့ၢ် လီခီအိၣ်ဝဲဒၣ်တဖျၢၣ်လၢ ပတၢ်ထုကဖၣ်သ့ၣ်တဖၣ်လဲၤပပာ်ဖှိၣ်အလီၢ်, ကလုာ်န့ၣ်ဟံးဝဲဒၣ်လီခီ, တၢ်သးလွံၢ်ဒုန့ၣ်ဟံးဝဲဒၣ်လီခီဝဲန့ၣ်ဝံၤန့ၣ် ဆှၢစ့ၢ်ဝဲလၢကစၢ်ယွၤအအိၣ်ဒီး ကစၢ်ယွၤန့ၣ် ရဲၣ်က့ၤဝဲဒၣ်, ရဲၣ်ကျဲၤက့ၤဝဲဒၣ်ဝံၤဘၣ်န့ၣ် အတၢ်သးထီၣ်န့ၣ် ဟဲက့ၤဆှၢက့ၤန့ၢ်ဝဲကလုာ်နွံဂၤလၢ ကဂၢ်လီၤဝဲလၢဟီၣ်ခိၣ်, ကဂၢ်လီၤဝဲဟီၣ်ခိၣ်. အဃိန့ၣ် ပဘၣ်ကွၢ်ဆၢၣ်မဲာ်တၢ်လၢကစၢ်အဂီၢ်သ့ၣ်တဖၣ်န့ၣ် တဘၣ်ဆိကမိၣ်လၢကစၢ်ယွၤတထံၣ်, တဘၣ်ဆိကမိၣ်လၢကစၢ်ယွၤတနၢ်ဟူဒီး တဘၣ်သးဟးဂီၤတဂ့ၤ. ကစၢ်ယွၤသ့ၣ်ညါတၢ်ခဲလၢာ်, ကစၢ်ယွၤမၤတၢ်လၢအဆၢကတီၢ်လၢအဃံလၤဝဲမ့ၢ်နီၤ. ပမ့ၢ်သ့ၣ်ညါန့ၣ် ပာ်ပသးဂၢၢ်ဂၢၢ်, သးဖှံဒီးသးမံသ့ ခီဖျိလၢပမၤန့ၢ်ဃာ်ပကစၢ်ယ့ၣ်ၡူးခရံာ်, ပခိၣ်သးဘိယ့ၣ်ၡူးခရံာ်အဃိလီၤ. တၢ်သးမံဒိၣ်န့ၢ်ဝဲန့ၣ်လၢတၢ်အိၣ်မူပူၤ, ပမၤန့ၢ်ဃာ်ကစၢ်ယ့ၣ်ၡူးခရံာ်လံ, ပသ့ၣ်ညါလၢကစၢ်ဟံးပှၤမူဒါလံဘၣ်န့ၣ်, ပမ့ၢ်သ့ၣ်ညါလီၤပသးလၢကစၢ်ယ့ၣ်ၡူးခရံာ်ဟံးပှၤမူဒါန့ၣ်, မုၣ်ကီၤလံၢ်တဟဲဟံးပှၤမူဒါလၢၤဘၣ်. မၤသးအံၤဒီးပသးစၢ်အခါ ပှၤမုၣ်ကနီၤတနီၤနီၤ ပမ့ၢ်ထံၣ်အတၢ်အ့ၣ်တီမ့ၢ်အိၣ်န့ၣ် ပှၤတလဲၤကးလၢၤဘၣ်, အတၢ်အ့ၣ်တီမ့ၢ်တအိၣ်န့ၣ် ပှၤလူၤကးကဒံကးကဒါဒ်န့ၣ်, မုၣ်ကီၤလံၢ်န့ၣ်ကွၢ်ပှၤလီၤ. တၢ်လၢစီၤ diamond ကစၢ်ယွၤဟံးအီၤမူဒါကစီဒီဧါ, အဝဲသ့ၣ်ညါဝဲ, စီၤ diamond ကစၢ်ယွၤဟံးဃာ်အီၤမူဒါန့ၣ် မုၣ်ကီၤလံၢ်မၤအီၤတဘူၣ်လၢၤဘၣ်. ကစၢ်ယွၤန့ၣ် တဲဃာ်ဝဲဝံၤလံ, သးဟံးနၤမူဒါနီၤ, လၢသးတ့လီၤနၤအနံၤတုၤလၢနသံန့ၣ် သးဟံးနၤမူဒါနီၤ, မ်နဲ တနံၤညါအံၤနဟ့ၣ်မူဒါလၢကစၢ်ယွၤလၢအဟံးနၤကစီဒီဧါ. တနံၤညါအံၤ နမ့ၢ်တသ့ၣ်ညါ နသးမ့ၢ်တဆးလၢ ကစၢ်ယွၤဟံးနၤမူဒါ နမ့ၢ်တဟ့ၣ်အီၤတၢ်ပျဲဒ်န့ၣ်, နမူဒါနကစၢ်နဘၣ်ဟံး, မ့တမ့ၢ်ဒီးနမူဒါပှၤဂၤကဘၣ်ဟံး, မ့တမ့ၢ်ဒီးနမူဒါမုၣ်ကီၤလံၢ်ကဟဲဟံးဝဲဒၣ်ချ့သဒံးလီၤ. အဃိန့ၣ် ဒ်သိးမုၣ်ကီၤလံၢ်တဟဲဟံးနမူဒါတဂ့ၤအဂီၢ် ကစၢ်အၢၣ်လီၤဃာ်တၢ်အိၣ်လၢဝံယၡါယၤအပူၤ, အိၣ်လၢစံၣ်တဲၤတဲလီၤတၢ်အပူၤ, အိၣ်လၢအ့းဖ့းစူးအပူၤ, လံာ်စီဆှံဆၢသ့ၣ်တဖၣ် တဲဝဲဒၣ် တၢ်ဟံးပှၤမူဒါ, တချုးလၢတ့လီၤပှၤန့ၣ် ဟံးဃာ်ပှၤမူဒါ, ပှၤဟံးပှၤမူဒါအိၣ်န့ၣ် အိၣ်လီၤပအိၣ်လီၤမုာ်မုာ်ခုၣ်ခုၣ်လီၤန့ၣ် တလိၣ်လၢပကိၢ်တၢ်နီတမံၤလၢၤဘၣ်. ပမ့ၢ်တသ့ၣ်ညါတၢ်ဝဲန့ၣ်ဒီး ပမ့ၢ်ကိၢ်ဒ်န့ၣ် ပှၤဂၤကဟဲဟံးန့ၢ်ပှၤမူဒါဒီး အဆင်တပြေလၢၤဘၣ်နီၤ, အဆင်တပြေလၢၤဘၣ်. ကစၢ်ယွၤစ့ၢ်ကီးဟံးပှၤမူဒါတသ့လၢၤဘၣ်နီၤ. ပကကွၢ်အသီတ slide ဖိဒီး ပကကွၢ်က့ၤခီပညီဖိနီၤ. အဝဲအံၤန့ၣ် လၢမၤကၢၢ်ဒ်သိးပတဲတ့ၢ်အသိးလီၤ. လၢသၢနံၣ်တခီအတၢ်, ဝံၤဒီးအခဲအံၤလၢသၢနံၣ်တခီန့ၣ် အိၣ်တ့ၢ်ဝဲဒၣ်ကွဲၤ, တနီၤနီၤန့ၣ် တဲဝဲဒၣ်လၢ ကွဲၤမၤကၢၢ်လၢပပာ်တ့ၢ်အီၤ အိၣ်တ့ၢ်ဝဲဒၣ်တဖျၢၣ် လၢအမ့ၢ်ဝဲဒၣ် နွံဖျၢၣ်တဖျၢၣ်, တဘၣ်တၢ်အူဝဲဒၣ် တၢ်ကအူအီၤခဲအံၤလီၤ. မ့မ့ၢ်တနီၤနီၤဒ်ဒီးတဲဝဲဒၣ်လၢ ကွဲၤယဲၢ်ဖျၢၣ်ဃုဖျၢၣ်ဒီးနွံဖျၢၣ်, ဒ်လဲၣ်ဒ်လဲၣ် တဲတသ့ဘၣ်. ပနၢ်ပၢၢ်လၢတၢ်ကီတၢ်ခဲအဆၢကတီၢ်လီၤ, ကီခဲလီၤ. ကမ့ၢ်ဒၣ်ဝဲလၢအမဲာ်ညါသၢနံၣ်တခီ အလီၢ်ခံသၢနံၣ်တခီဧါဒီး ခဲကပကက့ၤထံၣ်က့ၤထံထံဆးဆးလီၤ. အလီၤတံၢ်ကတၢၢ်လၢ တၢ်ကီတၢ်ခဲဝဲအံၤအိၣ်ဝဲ ဒီးသုတဘၣ်ပှၤတဂ့ၤအဂီၢ်န့ၣ် မ်ပကအးလီၤပတၢ်အိၣ်မူလၢ ကစၢ်ယ့ၣ်ၡူးခရံာ်လၢအဟံးပှၤမူဒါတဂၤစုပူၤတက့ၢ်လီၤ. အဝဲန့ၣ်မ့ၢ်ဝဲဒၣ်လီၣ်ဖျါအဲၣ်ဒိးဟ့ၣ်နၤပၢၢ်ဘၣ်တၢ်ဝဲအံၤလီၤ. တအဲၣ်ဒိးမၢပှၤဃုကမူၣ်ဃုခွဲးခွးတၢ်လၢပတသ့ၣ်ညါအီၤသ့ၣ်တဖၣ် ထဲအံၤထဲနံၤဘၣ်နီၤ. ဘၣ်ဆၣ်တုၤနနၢ်ပၢၢ်အီၤဒီးနမၤန့ၢ်ဃာ်ကစၢ်ယ့ၣ်ၡူးခရံာ်လံဘၣ်န့ၣ် အဝဲတဲဝဲလီၤန့ၣ် တၢ်လၢယကမၤတခါလၢ်လၢ်န့ၣ် ယတဒုးသ့ၣ်ညါတၢ်ဖဲန့ၣ် ယတမၤဘၣ်ဒဲး. အဃိန့ၣ် နကဘၣ်သ့ၣ်ညါလီၤ. နတသ့ၣ်ညါဒ်န့ၣ် အခီပညီ တၢ် တြီမၤတံာ်တာ်ကိးဝဲဒၣ်တမံၤမံၤအဃိလီၤ. ပကဘၣ်ဃုက့ၤကျဲ ဘၣ်မနုၤလဲၣ် ကစၢ်အကလုၢ်ကထါန့ၣ်အိၣ်ဝဲဒၣ်လၢ သးဒုးသ့ၣ်ညါဘၣ်မုာ်အံၤမး သးကမၤတၢ်အဃိတလိၣ်လၢပသးဟးဂီၤဘၣ်နီၤ. အဃိန့ၣ် ကဲ တၢ်အသီသၢနံၣ်တခီတၢ်ကမၤအသးန့ၣ် လၢမၤကၢၢ်မၤနံၤကၢၢ်န့ၣ် အသီတ slide နီၤ, လၢမၤနံၤကၢၢ်န့ၣ် ယတဲတ့ၢ်အဆိၣ်ဝံၤလံနီၤ. အဆိၣ်အဝဲအံၤဖဲန့ၣ် အဝဲန့ၣ် မၤကၢၢ်လၢ သးအၢလၢအထီဒါခရံာ် လၢပှၤကိးလၢ Antichrist နီၤ, အဝဲန့ၣ်န့ၣ် တတဲလီၤအသးဒူဒူဒံးဘၣ်, တတဲလီၤသးဒူဒူဒံးဘၣ်. နာ်က့ Antichrist အဝဲန့ၣ် ကဟဲလီၤလၢဟီၣ်ခိၣ်ဒီးဟံးတၢ်စိတၢ်ကမီၤအဂီၢ်န့ၣ် တၢ်ခွဲးတၢ်ယာ်အိၣ်ဒၣ်လၢကစၢ်ယ့ၣ်ၡူးခရံာ်အစုပူၤလၢ တၢ်ဆှၢပနီၣ်တၢတဖျၢၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဘၣ်သူၣ်ဘၣ်သး, ဒီးဒ်သိးပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ် သုတနၢ်တဖှီၣ်ဂ့ၤအဂီၢ်န့ၣ် ကိးထီၣ်က့ၤဝဲလၢတၢ်ဖီခိၣ်ဝံၤမး ပျဲလီၤဝဲဒၣ် Antichrist ဝဲအံၤလၢဟီၣ်ခိၣ်နီၤ, အဲၣ်ပှၤထဲနံၤညီနီၤ ကစၢ်ခရံာ်န့ၣ်နီၤ, မ့ၢ်ဝဲပအဲၣ်ဆၢက့ၤအီၤထဲလဲၣ်နီၤ. ဒီးတုၤလီၤလၢအခဲအံၤဘူးဒီးအကတၢၢ်သၢနံၣ်တခီဘီန့ၣ် အဝဲလဲၤထီၣ်ဝဲဒၣ်လၢ ဝ့ၢ်ယရူၤၡလ့ၣ်အတၢ်လိၣ်ဟံၣ်အဖီခိၣ်ဘီန့ၣ် အဝဲနီၣ်ဟးထီၣ်ကွံာ်တၢ်အဂုၤအဂၤခဲလၢာ်ဘီ အဝဲတဲဝဲဒၣ် ယၤန့ၣ်ယမ့ၢ်ကစၢ်ယွၤလီၤ. ဒီးကမျၢၢ်သ့ၣ်တဖၣ်နာ်က့န့ၣ် ထောက်ခံဝဲအကြီးအကျယ်လီၤ. ဘၣ်မနုၤအဃိလဲၣ် အဝဲမၤတၢ်စိတၢ်ကမီၤ နမိတ်လက္ခဏာသ့ၣ်တဖၣ်လၢသိပ္ပံန့ၣ် ဟဲထီၣ်ဝဲဒၣ်အမျိုးမျိုး, ပှၤသံဒၣ်လဲာ်မၤမူထီၣ်က့ၤဝဲန့ၣ်, ပှၤအမူဒၣ်လဲာ်ကတိၤလီၤဝဲန့ၣ်ပှၤသံ, အစိကမီၤအိၣ်ထဲန့ၣ်နီၤ, ကစၢ်ယွၤ, စိကမီၤ မ့ၢ်ဒၣ်ကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်လီၤနီၤ, တမ့ၢ်ကစၢ်ယွၤအဃိအဝဲအစိအကမီၤအိၣ်ဘၣ်, မ့ၢ်ဒၣ်ကစၢ်ယွၤဟ့ၣ်အီၤတၢ်ဆၢတၢ်ယာ်ဖိ မီကိၣ်ဖိလၢတချုးလၢလရာ်ဖိအခါလီၤ, တၢ်မၤသးဖှံအီၤမီကိၣ်ဖိလၢတချုးလၢလရာ်ဖိအခါလီၤ, တနံၣ်တခီဖိလီၤ, တလိၣ်လၢပနာ်အီၤဘၣ်, တလိၣ်လၢပသ့ၣ်ညါအီၤဒ်အဝဲမ့ၢ်ယွၤဘၣ်, မ့ၢ်ဒၣ်ယွၤလၢပဘါအီၤဟ့ၣ်ဃာ်အီၤတၢ်စိကမီၤလီၤနီၤ. ဒီးအဝဲ မၤထီၣ်ဝဲဒၣ်မ့ၢ်က ဒ်သိးပတဲတ့ၢ်အသိး ခြောက်သုံးလုံးနီၤ, ဆိုတော့ ပကဘၣ်နၢ်ပၢၢ် လၢ နီၢ်အံၤအုဒီးစီၤအၤဒၣ်အိၣ်လၢဂ့ၤဒ့ၣ်တၢ်သၣ်အလီၢ်အခါနာ်က့န့ၣ်, လဲၤဒီးလ့ပစီဝဲန့ၣ်, တလဲၤလ့ပစီဝဲဒၣ်လၢ ယဲဒ်ယကလဲၤလၢလရာ်လီၤနီၤ, ဟဲပိာ်ယခံပကလဲၤသကိးလၢလရာ်, တလဲၤတဲဝဲဒ်န့ၣ်ဘၣ်နီၤ, လဲၤတဲဝဲဒၣ်လၢ မၤကွၢ်, နမဲာ်ကကပီၤထီၣ်ဒီးနကလီၤဂာ်ဒီးကစၢ်ယွၤ အသိးန့ၣ်လီၤ. အခဲအံၤနာ်က့ အဝဲတတဲနၤလၢ ခြောက်သုံးလုံး အဝဲအံၤ မနုၤဧါ မတၤကကဲထီၣ်သးမနုၤ တဟဲတဲနၤဘၣ်နီၤ. အိၣ်ဒၣ်လံာ်စီဆှံပာ်ဖျါဝဲဒၣ် မ့ၢ်ကလၢလီၣ်ဖျါ 13 အကတၢၢ်ဖိတဒ့န့ၣ် အနီၣ်ဂံၢ်န့ၣ်မ့ၢ်ဝဲဒၣ် 666, မ့ၢ်ဒၣ်တၢ်ပာ်ဖျါတခါလီၤ. ဘၣ်ဆၣ် 666 န့ၣ် တဟဲဝဲဒၣ်လၢ တၢ်ဝဲအံၤ ခြောက်သုံးလုံးနီၤ, သုကဘၣ်ဟံးန့ၢ်အီၤနီၤ, သုမ့ၢ်တဟံးန့ၢ်အီၤဒ်လဲၣ်ဒ်လဲၣ်နီၤ, တမ့ၢ်ဒ်န့ၣ်ဘၣ်နီၤ. ပကဘၣ်နၢ်ပၢၢ်လၢမ့ၢ်ကဟဲဝဲလၢကျဲဒ်လဲၣ် ပတဲတဘၣ်ဘၣ်. မ့ၢ်ကဟဲဝဲလၢတၢ်ဆူးတၢ်ဆါဖးဒိၣ်တခါဒီး တုၤတၢ်ဆူးတၢ်ဆါဝဲန့ၣ်အကးကွဲးဆ့ပူၤမ့ၢ်အဝဲကပာ်, မ့တမ့ၢ်မ့ၢ်ကဟဲဝဲလၢကျဲဒ်လဲၣ် ပနၢ်ပၢၢ်တသ့ဘၣ်. သ့ၣ်ညါမုၣ်ကီၤလံၢ်တကတိၤတၢ်လိၤလိၤနီတဘျီဘၣ်, လီအီၣ်တၢ်လီၤ. အဝဲန့ၣ်ပဘၣ်သ့ၣ်ညါတၢ်တၢ်ဝဲန့ၣ်လီၤ. တုၤမုၣ်ကီၤလံၢ်ဝဲန့ၣ် လီတၢ်လီၤ. တလိၣ်လၢပနာ်အီၤဘၣ်, တလိၣ်လၢပကနၣ်ကိၢ်ဘၣ်, တဘၣ်ဃးဒီးပှၤဘၣ်နီၤ. ဒီးတဘျီဃီလၢမၤကဝဲလၢ ဒၤနံးယ့လးအဆၢဒိၣ် 9 အဆၢဖိ 27 ပူၤန့ၣ်လၢ တဲဝဲဒၣ်တၢ်ကဟံးတၢ်ဃူတၢ်ဖိး 7 နံၣ်နီၣ်ဒီးအၢၣ်လီၤဝဲလၢဟီၣ်ခိၣ်ဒီဖျၢၣ်ဝံၤဘၣ်န့ၣ် 3 နံၣ်တခီန့ၣ် အဝဲမၤဟးဂီၤကွံာ်ဝဲဒၣ်စးကၠိဝဲဒုးတၢ်လီၤ. သစ္စာဖောက်, သစ္စာဖောက်လီၤနီၤ. ဒီးတဘျီဃီန့ၣ် တၢ် 3 နံၣ်တခီဝဲအံၤ တၢ်ကမၤအသးန့ၣ် မၤသံကွံာ်ဝဲဒၣ် မ့ၢ်ကဝံခံဂၤလၢအဟဲထီၣ်လၢမူခိၣ် မၤသံကွံာ်ဝဲဒၣ် ဒီးတဘျီဃီန့ၣ် အဝဲခီဖျိလၢမ့ၢ်ကလၢဝံအဘျၣ်သရၣ်အဘျၣ်န့ၣ် အဝဲကဟဲထီၣ်မၤဝဲဒၣ်တၢ်လုၢ်ဟံၣ်တၢ်ဖံးတၢ်မၤသ့ၣ်တဖၣ် ဒ်သိးစီၤမိၤၡ့စိဝါမၤတၢ်ဒီးကမီဟးကွံာ်ဝဲဒၣ် ပှၤအံၣ်စရ့လးဖိလၢအပီၢ်ယၢ်လီၤက့ၤသးတကလီၢ်လွံၢ်ကထိဝဲအံၤဒီး အဝဲသ့ၣ်ကဘၣ်ဃ့ၢ်ခူသူၣ်ဝဲဒၣ် 1263 သီ ကစၢ်ယွၤကပာ်ခူသူၣ်အီၤ, ဒီး ပှၤကညီအတၢ်ကူၣ်ဘၣ်ကူၣ်သ့စ့ၢ်ကီး မ့ၢ်ဝဲဒၣ်လၢတၢ်အဆိကတၢၢ်အဝဲန့ၣ်ဝံၤဘျီခီန့ၣ် ပကကွၢ်အသီတ slide ဖီန့ၣ်လီၤ. ကလူးနွံဂၤတဂၤအုၣ်ထီၣ်ကွဲၤလီၤ. ကလူးအုၣ်ထီၣ်ကွဲၤတဘျီဃီန့ၣ် ပထံၣ်ဘၣ် တၢန့ၣ်တဲဝဲဒၣ် အခီၣ်ထံးတဂၤဟးထီၣ်, တမ့ၢ်အုၣ်ထီၣ်ကွဲၤ, ကလူးအုၣ်ထီၣ်ကွဲၤတဘျီဃီန့ၣ် အနံၤန့ၣ်ဟဲဂၢ်လီၤတၢ်လီၤ. ယွၤအတၢ်သးဒိၣ်အလီခီနွံဖျၢၣ် တၢတဖျၢၣ်န့ၣ် ဟဲဂၢ်လီၤဝဲလီၤ. ဒီးအခီၣ်ထံးတဂၤန့ၣ် ဟးထီၣ်ဒီးဂၢ်လီၤအလီခီလၢဟီၣ်ခိၣ်ချၢ, ဒီးတၢ်မၤအသးလၢတၢ်ဆါအုၣ်လီၤတလၢအအၢအသီ လၢအဘၣ်လၢပှၤကညီ ဒီးတၢ်ဒုးတၢ်ဃိၤတၢ်ပနီၣ်အလိၤ, ဒီးလၢပှၤလၢအဘါထီၣ်အဂီၢ်အလိၤန့ၣ်လီၤ. အဝဲအံၤန့ၣ် ပှၤကူၣ်ဘၣ်ကူၣ်သ့တနီၤဒုးတဲဝဲဒၣ်လၢ microchip လၢအမ့ၢ်ဝဲဒၣ် ခြောက်သုံးလုံးတံဆိပ် လၢအထၢနုာ်ဃာ်ဝဲသ့ၣ်တဖၣ်န့ၣ် ကဲထီၣ်ကွံာ်တၢ်ဟးဂီၤဝဲသ့ၣ်ဖးကွံာ်လၢပှၤကညီကိးညါပူၤအဃိန့ၣ် ပှၤကညီကိးဂၤဒဲးလၢအဟံးဃာ်တၢ်ဝဲန့ၣ်န့ၣ် ကဲထီၣ်တၢ်ဆါအၢ တၢ်ဆါဖးဒိၣ်တခါမ့ၢ်နီၤ, ပာ်ဖျါဝဲဒ်န့ၣ်ပထံၣ်ဘၣ်မ့ၢ်နီၤ. လၢယီဒ် လံာ်စီဆှံအီၤဒ်ကွဲးဝဲဒၣ်လၢ ယွၤအတၢ်သးဒိၣ်အလီခီလူလီၤဒီး ပှၤလၢအဟံးဃာ် ခြောက်သုံးလုံးတံဆိပ် သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆါအၢ ဘၣ်ဆၣ်တၢ်ဆါအၢန့ၣ် ကဲထီၣ်သးခီဖျိလၢဒ်သိး အအံၤခါဒ်မ့ၢ်ဒၣ် ပှၤကူၣ်ဘၣ်ကူၣ်သ့တၢ်ထုးထီၣ်ဃာ်ဝဲလီၤ. ပတသ့ၣ်ညါလီၤတံၢ်လီၤဆဲးဘၣ်. လံာ်စီဆှံမ့ၢ်တဲလၢတၢ်ဆါအၢဒီးတၢ်ဆါအၢလီၤ, တၢ်ဝ့ဒီးတၢ်ဝ့လီၤ. ဝဲပနာ်ဒၣ်ဒ်န့ၣ်လီၤနီၤ. ကလူးတၢတဂၤ တၢ်လၢနဝ့ဆံးဆံးဖိမးနတူၢ်တပှဲၤဘၣ်. အဝဲအံၤတၢ်ကမၤအသးနၤဒီဂၤန့ၣ် တၢ်ကီတၢ်ခဲဖးဒိၣ်လီၤနီၤ. ဖဲတၢ်ကီတၢ်ခဲဝဲန့ၣ်န့ၣ် တမ့ၢ်ထဲ တၢ်လၢအခဲအံၤပမ့ၢ်ဆါန့ၣ် ပှၤတဆါကိးဂၤဒဲးဘၣ်မး. ပှၤဆါတနီၤဒီး ပှၤတဆါအိၣ်တနီၤအဃိန့ၣ် ပမ့ၢ်ဆါနာ်က့ ပှၤလၢအတဆါကွၢ်ပှၤဒံး. ဘၣ်ဆၣ်အခဲအံၤပှၤကဆါကိးဂၤဒဲးနီၤ, ကကဲထီၣ်ကိးဂၤဒဲး မတၤမးတကွၢ်လီၤ. ကသံၣ်သရၣ်နာ်က့ ကဘၣ်ကွၢ်ဆၢၣ်မဲာ်တၢ်ဝဲအံၤလီၤနီၤ. ပှၤကိးဂၤဒဲးကဘၣ်ကွၢ်ဆၢၣ်မဲာ်တၢ်ဝဲအံၤလီၤ. နၤနၤယၤ ပှၤလၢပကွၢ်လီၤပသးတသ့လၢၤဘၣ်မး. အဃိန့ၣ်တၢ်ကီတၢ်ခဲဖးဒိၣ်. အခဲအံၤပမ့ၢ်အိၣ်တဆူၣ်န့ၣ် ပှၤကွၢ်ဘၣ်အိၣ်ဒံးအဃိန့ၣ်ဒီး ကိးညၣ်ဒံး, ပှၤမၤန့ၢ်ပှၤထံဖိ, ပှၤလဲၤန့ၢ်ပှၤဆ့ကၤဖိ, ပှၤဟဲစိာ်န့ၢ်ပှၤမ့ၢ်ချီဖိ, ကိးညၣ်ဒံးမး, ကိးညၣ်မနဲညီ. ဘၣ်ဆၣ်ဖဲအံၤန့ၣ် နၤနၤယၤယၤန့ၣ်မ့ၢ်ဒၣ်တၢ်တမံၤဃီဒီး တၢ်ဒ်သိးသိးလီၤမးနီၤ. ဒီးတၤသၣ်ဒိၣ်အလီၢ်ကီၢ်ခံဖျၢၣ်တဖျၢၣ်, တၤသၣ်ဒိၣ်အလီၢ်ကီၢ်ခံဂၤတဂၤန့ၣ် တဘျီခီန့ၣ်တဲဝဲဒၣ်ဒီး အလီၢ်ခီၣ်လၢပီၣ်လဲၣ်ပူၤဒီး တဲဝဲဒၣ် တၤလၢအအိၣ်လၢပီၣ်လဲၣ်သ့ၣ်တဖၣ်န့ၣ် သံဝဲဒီး ပက့ၤကွၢ်က့ၤလၢ သိပ္ပံတပၤအီၤန့ၣ် တဲဝဲဒၣ်လၢ Internet ဆိုးကျိုးများကြောင့် ပင်လယ်အတွင်း အောက်ဆီဂျင် မပျော်ဝင်တော့သော ပြဿနာ ပီၣ်လဲၣ်အ oxygen သ့ၣ်တဖၣ် ဟးဂီၤကွံာ်အဂီၢ် တၢ်ဖိတၢ်ဃၢ်သ့ၣ်တဖၣ်သံဝဲဒီး လၢနံၤအံၤန့ၣ် ကစၢ်ယွၤကလုၢ်ကထါန့ၣ် တဲဝဲဒၣ်လၢ တၤသၣ်ဒိၣ်အလီၢ်ခီ လၢပှၤခရံာ်ဖိဘါထုကဖၣ်တ့ၢ်တၢ် လၢတနီၤနီၤလၢကစၢ်ယွၤတစံးဆၢဒံးအီၤခဲအံၤသ့ၣ်တဖၣ်န့ၣ် ကစၢ်ယွၤဟဲလီၤစံးဆၢဝဲဒၣ်ခဲအံၤဒီး လၢအံၤနီၤ ပီၣ်လဲၣ်ပူၤကဲထီၣ်တၢ်ကီတၢ်ခဲ ပှၤလၢအအိၣ်လၢပီၣ်လဲၣ်ပူၤ ပီၣ်လဲၣ်အခဲအံၤပီၣ်လဲၣ်အပူၤန့ၣ် မ့ၢ်ပှၤကိးပှဲၤဂၤလဲၣ် ပတဲတဘၣ်ဘၣ် အိၣ်ဝဲဒၣ်အါကံလီၤ ပှၤအိၣ်လၢကဘီဝါမၤတၢ်လၢပီၣ်လဲၣ်ကျါသ့ၣ်တဖၣ်နီၤ ပီၣ်လဲၣ်အဖီခိၣ်ပီၣ်လဲၣ်အဖီလာ် အဃိန့ၣ် ခီဖျိလၢ oxygen တၢ်တနံၤခါလၢာ်အဃိန့ၣ် လံာ်စီဆှံတဲဝဲဒၣ်လၢ ဘၣ်တၢ်သံခဲလၢာ်လီၤ. ဒီးသၢဖျၢၣ်တဖျၢၣ်နီၤ ဒီးသၢဂၤတဂၤန့ၣ် ဂၢ်လီၤအလီခီလၢထံကျိ ဒီးထံထီၣ်ပၢၢ်တပၤအဖီခိၣ်ဒီး တၢ်ကဲထီၣ်လၢတၢ်သွံၣ် ဒ်န့ၣ်အသိးလီၤနီၤ. တၢ်လၢအခဲအံၤ connection line သ့ၣ်တဖၣ်န့ၣ် လဲၤလၢထံဖီလာ် လဲၤလၢထံကျါလၢဟီၣ်ခိၣ်လာ်သ့ၣ်တဖၣ်လီၤ. ခီဖျိလၢအဝဲသ့ၣ်တဖၣ်ကဲထီၣ်တၢ်ကီတၢ်ခဲလံအဃိဒီး oxygen အဝဲသ့ၣ်လဲၤဘၣ်ထွဲကွံာ်ဒီး oxygen နီၤ. ပဝဲပအိၣ်လၢကီၢ်ပယီၤခဲအံၤဒီးမး COVID ဝဲအံၤန့ၣ် oxygen မၤသးသးတလၢလၢၤဘၣ်, oxygen တလၢလၢၤဘၣ်နီၤ. Oxygen အဘူးအလဲနီၤ ပကြၢးသ့ၣ်ညါ oxygen အဘူးအလဲ မ့ၢ်ထဲလဲၣ်နီၤ. နတိၢ်အိၣ်နာ်က့ နပှ့ၤတန့ၢ်လၢၤဘၣ်. မ့မ့ၢ်ဆၢကတီၢ်နၣ်ရံၣ်အခဲအံၤဘီန့ၣ် နတိၢ်အိၣ်မ့ၢ်ဂ့ၤ နလီၢ်နလၤအိၣ်မ့ၢ်ဂ့ၤ oxygen ကအိၣ်ဂၤတအိၣ်လၢၤဘၣ်. တၢ်လၢ oxygen တမၤတၢ်လၢၤဘၣ်. အဃိန့ၣ် နကထွံၣ်နီၣ် oxygen တန့ၢ်လၢၤဘၣ်. ဒ်လဲၣ်ဒ်လဲၣ် ဟီၣ်ခိၣ်တဘ့ၣ်အံၤလၢ oxygen လၢပှၤကညီကမၤအီၤတသ့လၢၤဘၣ်. အိၣ်ဒၣ်ကလံၤဖိလၢကစၢ်ယွၤပာ်ဃာ်ဒ်ကအိၣ်ဝဲလီၤ. အဃိန့ၣ်မ့ၢ်ဝဲဒၣ် တၢ်နးတၢ်ဖှီၣ်အဆၢကတီၢ်ဖးဒိၣ်ဖးဒိၣ်လီၤနီၤ. ဒီးပကကွၢ် လွံၢ်ဂၤတဂၤနီၤ အသီတ slide ဖိန့ၣ် လွံၢ်ဂၤတဂၤန့ၣ် ဂၢ်လီၤအလီခီလၢမုၢ်လိၤဒီး မုၢ်အလိၤဒီး တၢ်ဒုးကိၢ်ဃၢၤပှၤကညီလၢမ့ၣ်အူဒီး အခီပညီ အဲၣ်ဒိးပာ်ဖျါဝဲဒၣ်လၢ စဲးကဝလး တမၤလၢၤတၢ်ဘၣ်ဆၢဘၣ်ကတီၢ်ဘၣ်အဃိန့ၣ် တဲဝဲဒၣ်မုၢ်ဒီးဟီၣ်ခိၣ်န့ၣ် က့ၤသုးဘူးက့ၤသးဘီပှၤကညီန့ၣ် တူၢ်ဝဲတပှဲၤလၢၤဘၣ်နီၤ. ပှၤကညီန့ၣ်တူၢ် ဘၣ်ဆၣ်တသံဘၣ်နီၤ ပြဿနာန့ၣ် နအဲၣ်ဒိးသံနသံတသ့ဘၣ်နီၤ. ပကကွၢ်ဒီးအသီတ slide ဖိ ဒီးယဲၢ်ဂၤတဂၤန့ၣ် ဂၢ်လီၤအလီခီလၢတၢ်ဒူတၢ်ဃိၣ်အလီၢ်ပစိာ်အဖီခိၣ်, ဒီးအဘီအမုၢ်ခံးဝဲလီၤ. ဒီးမ့ၢ်ဘၣ်တၢ်နးတၢ်ဖှီၣ်, ဒီးအ့ၣ်တံၢ်အပျ့ၤ, ဒီးမ့ၢ်ဘၣ်တၢ်နးတၢ်ဖှီၣ်ဒီးတၢ်ဆါအုၣ်လီၤသလဲးသတး, ဒီးဒုၣ်ဒွဲၣ်မူခိၣ်ကစၢ်, ဒီးတပီၢ်ယၢ်လီၤက့ၤသးလၢအတၢ်မၤဘၣ်. ပှၤအဝဲအံၤန့ၣ်ဒ်လဲၣ်အံၤဒ်လဲၣ်အံၤလီၤ, တပီၢ်ယၢ်လီၤက့ၤသးဘၣ်နီၤ. အဝဲအံၤန့ၣ် အဲၣ်ဒိးပာ်ဖျါဝဲဒၣ်လၢ မ့ၢ်ကလၢဝ့ၢ်လၢအဒိလီၤဝဲလၢဘၤဘူလိၣ်အံၤ ကဘၣ်တၢ်မၤဟးဂီၤအီၤတကတီၢ်ဘၣ်တကတီၢ်ဖိန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်အံၤန့ၣ် အီဃာ်ဝဲဒၣ် မုၣ်ကီၤလံၢ်အစပံးထံဝံၤလံအဃိန့ၣ် မ့ၢ်ဒၣ်ကထီဒါတၢ်ကစၢ်ယွၤတုၤလၢအသံဒီး တပီၢ်ယၢ်လီၤက့ၤလၢအသးဘၣ်. ပှၤဒ်အံၤစ့ၢ်န့ၣ် ကအိၣ်ဝဲဒၣ်လၢဟီၣ်ခိၣ်အပူၤလွံၢ်ပူတပူန့ၣ် ကစၢ်ယွၤဟ့ၣ်ဂီၤတၢ်ခွဲးတၢ်ယာ်နီၤ. အဃိန့ၣ် တနီၤနီၤ ခီဖျိလၢ တၢ်ဆီဟံၣ်ဆီဃီဘီန့ၣ် အဲၣ်ဒိးတဲဝဲဒၣ် ဒ်လဲၣ်ဒ်လဲၣ်အံၤ ပကဆီဟံၣ်ဆီဃီဘၣ်စၢၤ ယံာ်ယံာ်ဒီး အဝဲသ့ၣ်ဒ်ကလဲလိာ်သးကစီဒီဧါသ့ ပကလဲၤလၢတၢ်ဘါယွၤကၠိ ဒ်န့ၣ်နီၤ ဆိကမိၣ်ဝဲ. ဘၣ်ဆၣ်နဘၣ်နၢ်ပၢၢ်ဒ်တၢ်တခါလၢ ပှၤလၢအတပီၢ်ယၢ်လီၤက့ၤသးတုၤလၢအသံ အိၣ်ဒံးဝဲဒၣ်နီၤ ကစၢ်ယွၤဟ့ၣ်ဂီၤတၢ်ပျဲ နမ့ၢ်လဲၤမၤန့ၢ်ဘၣ်ပှၤဒ်န့ၣ်စ့ၢ်ဒီး ကဲထီၣ်တၢ်ကီတၢ်ခဲလီၤနီၤ. အဃိန့ၣ် တၢ်လၢအတကြၢးန့ၣ် မ်ပသုတဆိကမိၣ်တဂ့ၤ. ပကဆိကမိၣ်တၢ်လၢအကြၢးဆိကမိၣ်တၢ် တၢ်လၢအတကြၢးမၤပသုတမၤတဂ့ၤ. တၢ်ဘှီက့ၤပှၤကညီဒီးလၢကစၢ်ယွၤအစုလီၤ. ပဘှီက့ၤတသ့ ပဘှီက့ၤတန့ၢ်ဘၣ်. အဃိန့ၣ် အလီၢ်အိၣ်ဒၣ်လၢ ပကမၤတၢ်တခါတခါန့ၣ် ပကဘၣ်သံကွၢ်ကစၢ်ယွၤ, ဒီးကစၢ်ယွၤကလုၢ်ကထါမ့ၢ်တြီဘၣ်န့ၣ် မၤအီၤတဂ့ၤလီၤ. တဘၣ်လဲၤမၤအီၤတဂ့ၤန့ၣ် မ့ၢ်ဝဲဒၣ် တၢ်အဂ့ၤကတၢၢ်လၢပဂီၢ်လီၤနီၤ. ပကကွၢ်ဒီးအသီတ slide ဖိ ဒီးဃုဂၤတဂၤန့ၣ် ဂၢ်လီၤအလီခီလၢထံကျိဖးဒိၣ် ရၤသးအဖီခိၣ်, ဒီးထံလီၤသံးဒ်သိး စီၤပၤဟဲလၢမုၢ်ထီၣ်တဖၣ်အကျဲ ကအိၣ်ကတဲာ်ကတီၤအသးလီၤ. အအံၤန့ၣ် ယွၤတၢ်သးဒိၣ်အလီခီဃုဖျၢၣ်တဖျၢၣ် ဘၣ်တၢ်လူလီၤအဂီၢ်န့ၣ် တဲဝဲဒၣ်လၢ ထံကျိဖးဒိၣ် အိၣ်ဖျါမ့ၢ် ထံကျိဖးဒိၣ်ဝဲန့ၣ်န့ၣ် လီၤသံး ထံကျိဝဲန့ၣ် မ့ၢ်တလီၤသံးန့ၣ် ကသ့ၣ်သ့ၣ်တဖၣ်န့ၣ် ဟဲခီဒီးကဒုးဝဲဒၣ်အံၣ်စရ့လးတသ့ဘၣ်. ဘၣ်မနုၤလဲၣ် ဆၢကတီၢ်ခဲန့ၣ် တၢ်အဂုၤအဂၤလၢနဒုးတၢ်သ့တအိၣ်လၢၤဘၣ်. Engine သ့ၣ်တဖၣ်တမၤတၢ်လၢၤဘၣ်. အိၣ်ဒၣ်ကသ့ၣ်လီၤအဃိန့ၣ် ကသ့ၣ်ကဟဲအကျဲအဂီၢ် တၢ်ကလၢထီၣ်ကပှဲၤထီၣ် လံာ်စီဆှံကလၢအပှဲၤအဂီၢ်န့ၣ် တၢ်လၢ engine တမၤတၢ်အဃိန့ၣ် သးကလဲၤဘီက့ၤတိၢ်ဒ်လဲၣ်. စိၤထံကီၢ်လၢအတလဲၤထီၣ်လဲၤထီလၢ engine တအိၣ်န့ၣ် ဘီတိၢ်မးတန့ၢ်ဒီး နကဘီတိၢ်အဂီၢ်န့ၣ်ဒၣ် တၢ်အဂၤကဘၣ်လိၣ်ဝဲန့ၣ် engine သ့ၣ်တဖၣ်တမၤတၢ်လၢၤဘၣ် နဘီတိၢ်တန့ၢ်ဘၣ် အိၣ်ဒၣ်ထံကဘၣ်လီၤသံးနီၤ. ကစၢ်ယွၤမၤလီၤသံးဝဲဒၣ်ထံဒီးကသ့ၣ်သ့ၣ်တဖၣ်န့ၣ် ကဲဒုးတၢ် ဒီးကစၢ်ယွၤမၤလီၤသံးဝဲဒၣ်ထံန့ၣ် ကစၢ်ယွၤန့ၣ် မၤတၢ်န့ၣ် မၤတၢ်န့ၣ် မၢတၢ်ပှၤကညီလီၤနီၤ. လဲၤထီၣ်ဘၣ်ဝဲဒၣ်ပှၤတူရကံဖိသ့ၣ်တဖၣ်အသူၣ်အသးဒီး ပှၤတူရကံဖိသ့ၣ်တဖၣ်န့ၣ် လဲၤပံးဃာ်ဝဲဒၣ်အၤတၢ်အယံၤကတၢ်န့ၣ် အသ့ၣ်လီၤ ပံးဃာ်ဝဲ လၢယွၤထံလီၤသံးနီၤ. နမ့ၢ်ကွၢ်လၢလံာ်လီၣ်ဖျါပူၤစ့ၢ်ကီး ကစၢ်ယွၤဟဲလီၤမုၢ်နံၤခံကတၢၢ်လၢကဒုးတၢ်န့ၣ် တဟဲဒုးတၢ်ဘၣ်. ထၢနုာ်လီၤဒၣ်ဝဲဒၣ်ပှၤကညီသ့ၣ်တဖၣ်အသးအံၤလီၤ ကမၤသံလီၤက့ၤသးကဒဲကဒဲဒီး သံကွံာ်ဝဲဒၣ်ခဲလၢာ်လီၤ. ဖးဝဲလီၣ်ဖျါပူၤလီၤတံၢ်လီၤဆဲးနီၤ. ဖျါဝဲ အဃိန့ၣ်ကစၢ်ယွၤန့ၣ် မၤတၢ်လီၤလးတခါလၢ change ပှၤသးလီၤ. အဃိန့ၣ် ယတဲမးခဲအံၤခဲအံၤလီၤ. မုၣ်ကီၤလံၢ်လၢအကမၤတံာ်တာ်ပှၤလၢပကပၤန့ၣ် ဘၣ်ဒီးမးကစၢ်ယွၤတမၤဟးဂီၤဘၣ်. မ့မ့ၢ်တခီ ပသးလၢပကိညါပူၤလၢ ပအဲၣ်မုၣ်ကီၤလံၢ်အသးဒီး အဝဲကဆီတလဲန့ၢ်ပှၤဒ်သိးပကသးဟ့တၢ်သ့ၣ်တဖၣ်လီၤ. နမ့ၢ်တၢ်ဃ့ဘါထုကဖၣ်တၢ်ဒ်သိးတၢ်လၢနကပၤသ့ၣ်တဖၣ်ကဟါမၢ်တန့ၢ်ဘၣ်. နကဘၣ်ဃ့ဘါထုကဖၣ်ဒ်သိး ဆီတလဲကွံာ်နသး, ပၢ်ဧၢ, ဆီတလဲကွံာ်ယသးဒ်သိး ယကသးဟ့ဒီးသးဘၣ်အၢမုၣ်ကီၤလံၢ်အကျဲလီၤ. အန့ၣ်မးအဝဲကမၤတၢ်လီၤ. ဝဲန့ၣ်တၢ်ထုကဖၣ်စ့ၢ်ကီး ကဘၣ်ဘၣ်မး အဝဲအစၢၤစ့ၢ်ကီးကအိၣ်ဝဲ. ဘၣ်န့ၣ်ပကွၢ်လံာ်စီဆှံဒီတဘ့ၣ်န့ၣ် ကစၢ်ယွၤန့ၣ်မၤတၢ်န့ၣ်မ့ၢ်ဒၣ်လၢ ဆီတလဲပှၤသး, ဆီတလဲပှၤသး, ဆီတလဲပှၤသးလီၤ. ဒ်သိးတၢ်သ့ၣ်တဖၣ်အံၤကကဲထီၣ်ဝဲအံၤနာ်က့န့ၣ် ဆီတလဲပှၤသး, ဆီတလဲပှၤသး, ဆီတလဲဒၣ်ပှၤသးလီၤ. တၢ်ဒုးတၢ်ဃိၤကဲထီၣ်ဒ်အံၤန့ၣ် ဆှၢလီၤဝဲဒၣ် ဆီတလဲပှၤသး, အိၣ်ဒၣ်ဒ်န့ၣ်လီၤ. အဃိန့ၣ်ကစၢ်ယွၤမၤတၢ်န့ၣ် အဃိန့ၣ်အလီၢ်အိၣ်စဲဃဲးလၢပမ့ၢ်သ့ၣ်ညါတၢ်ဂ့ၢ်ဝဲအံၤန့ၣ် မ့ၢ်ဝဲဒၣ် တၢ်ခူသူၣ် အဃိန့ၣ် အလီၢ်အိၣ်လၢ တၢ်တမံၤမံၤလၢပသးဖိအဆင့်သးတပျ့ၤလၢၤဘၣ်န့ၣ် ပၢ်ဧၢ, သးဝဲအံၤတဖျၢၣ်ဒီး ဝံသးစူၤဆီတလဲန့ၢ်ယၤတက့ၢ်. လၢယ့ၣ်ၡူးခရံာ်အမံၤ အဝဲန့ၣ်န့ၣ် ကစၢ်ယွၤကဆီတလဲနၤနီၤ. ကဲပကကွၢ်ဒီးတ slide ဖိန့ၣ် အဝဲအံၤန့ၣ်ဖျါဝဲဒၣ်လၢ ဖဲဆၢကတီၢ်အဝဲန့ၣ်ဘီန့ၣ် တၢ်လၢထံကျိလီၤသံးလံန့ၣ် ထံကျိလီၤသံးနီၤ, လၢထးခီနာ်က့န့ၣ် တၢ်ကဟဲလီၤဒုးအံၣ်စရ့လးပီၣ်ထီၣ်အခံဟဲလံ, လၢမုၢ်နုာ်တဖၣ်နာ်က့န့ၣ် ကဟဲဒုးအံၣ်စရ့လးဟဲလံ, ဘၣ်မနုၤပှၤသးလီဒၣ်အံၣ်စရ့လးလီၤ, တၢ်သူၣ်အီၣ်ဖျးအီၣ်အိၣ်ဒၣ်လၢအံၣ်စရ့လးပူၤလီၤ, တၢ်မနုၤမနုၤန့ၣ် စိၤကန့ၣ်အိၣ်ဒၣ်လၢအံၣ်စရ့လးပူၤလီၤ. အဃိန့ၣ် မ့ၢ်ကလၢ Antichrist အနီၢ်ကစၢ်ဒၣ်ဝဲန့ၣ် မ့ၢ်အိၣ်လၢအံၣ်တလံၤဘၣ်ဆၣ် ဟဲလီၤဒိၣ်စိလၢအံၣ်စရ့လးပူၤလၢတၢ်လုၢ်ဟံၣ်ပူၤန့ၣ် ဟဲကဲတဲဝဲဒၣ်တၢ်မ့ၢ်ကစၢ်ယွၤအသိးန့ၣ်နီၤ. အဘီန့ၣ်ဟီၣ်ခိၣ်ဒီဖျၢၣ်န့ၣ် ဟဲဒီးဒုးကဒုးဝဲဒၣ်အံၣ်စရ့လး ဟဲလီၤလံအခါန့ၣ် ပကကွၢ်အသီတ slide ဖဲတၢ်ထံၣ် 11 လီၣ်ဖျါ 17 န့ၣ် တဲဝဲဒၣ်အံၤလဲၣ်နီၤ. ဒီးပိာ်မုၣ်န့ၣ် ကူသိးဝဲလၢတၢ်လုၢ်တကုာ်, ဒီးတၢ်အဝီဆှုၣ်ကလာ်, ဒီးကယၢကယဲအသးလၢထူဒီးတၢ်မျၢ်, ဒီးတၢ်မျၢ်ပလဲ အိၣ်ဒီးလီခီထူလၢအစုပူၤ, လၢပှဲၤဝဲဒီးတၢ်သးဘၣ်အၢတဖၣ်, ဒီးတၢ်မၤဘၣ်အၢဘၣ်ဃးဒီးအတၢ်မၤကမၣ်မုၣ်ကမၣ်ခွါ, ဒီးအမံၤကွဲးအသးလၢအမဲာ်တူၢ်ခိၣ်, တၢ်ခူသူၣ်, ဘၤဘူၤလိၣ်ဖးဒိၣ်, ပှၤဃဲသဲမုၣ်, ဒီးဟီၣ်ခိၣ်အတၢ်သးဘၣ်အၢတဖၣ်အမိၢ်လီၤ. ဒီးယထံၣ်ပိာ်မုၣ်အီမုာ်အသးလၢပှၤစီဆှံဒီးပှၤအုၣ်အသးလၢယ့ၣ်ၡူးခရံာ်အဂ့ၢ်အကျိၤတဖၣ်အသွံၣ်, ဒီးယထံၣ်အီၤ, ဒီးယကမၤကမၣ်လၢတၢ်ကမၢ, ယကမၢကမၣ်လၢတၢ်ကမၢကမၣ်ဖးဒိၣ်မးလီၤ. ဒီးကလူးအဂၤစံးဘၣ်ယၤ, နပာ်နသးကမၢကမၣ်ဘၣ်မလဲၣ်. ယကဒုးနဲၣ်နၤလၢတၢ်ခူသူၣ်ဘၣ်ဃးဒီးပိာ်မုၣ်, ဒီးလၢတၢ်ဒုးတၢ်ဃိၤလၢအစိာ်အီၤအိၣ်ဒီးအခိၣ်နွံဖျၢၣ်, ဒီးအနၢၤ 30 ဘိန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ထံၣ်ဝဲဒၣ် ရိမ့ၤဝဲအံၤအတၢ်ကမၢကမၣ်သ့ၣ်တဖၣ်, ဒီးတယံာ်ဘၣ်ဒီးရိမ့ၤဝဲအံၤန့ၣ် ကဟးဂီၤဝဲလီၤ. အဝဲန့ၣ် အဝဲဒ်လဲၤသးဒ် နလဲၤနၢ်ပၢၢ်အီၤအဆင့်လိုက်တသ့ဘၣ်, လီၣ်ဖျါန့ၣ် ဒ်ပတဲတ့ၢ်အသိးလီၤ. ဒ်အတၢ်ထံၣ်တပတီၢ်ပတီၢ်န့ၣ် နဘၣ်က့ၤပိုင်းက့ၤအီၤဒ်န့ၣ်လီၤ. အဝဲန့ၣ် ပိာ်မုၣ်ဟးဂီၤဝဲအံၤန့ၣ် လၢအသီတ slide န့ၣ် ပိာ်မုၣ်ဟးဂီၤဝဲအံၤန့ၣ် ပာ်ဖျါဝဲဒၣ်လၢအမ့ၢ်ဝဲဒၣ်ဝ့ၢ်ရိမ့ၤ, ဒီးထံသ့ၣ်တဖၣ်န့ၣ် ပာ်ဖျါလၢပှၤလၢအအိၣ်လၢဟီၣ်ခိၣ်ကိးကလုာ်ဒဲး, ဒီးတၢ်ဒုးတၢ်ဃိၤလၢအဂီၤန့ၣ် အဝဲန့ၣ်မ့ၢ်ဝဲဒၣ်မုၢ်က သးအၢလၢအထီဒါခရံာ်, ဒီးအခိၣ်နွံဖျၢၣ်န့ၣ်မ့ၢ်ဝဲဒၣ်ကစၢၢ်ဖးဒိၣ်အိၣ်ဝဲဒၣ်လၢရိမ့ၤအပူၤအသိးန့ၣ်ဒီး မ့ၢ်စ့ၢ်ကီး တၢ်လၢအကမၤဟးဂီၤရိမ့ၤအခိၣ်သ့ၣ်တဖၣ်, ဒီးအနၢၤဘိ 10 န့ၣ်စ့ၢ်ကီး မ့ၢ်ဝဲဒၣ် ခိၣ်နၢ်ကပၢၢ်ထီၣ်အဂၤ 10 လၢကမၤဟးဂီၤက့ၤဝဲဒၣ်ရိမ့ၤ. ခီပညီ ရိမ့ၤဝဲန့ၣ်န့ၣ် ပှၤကမၤဟးဂီၤ, ဘၤဘူၤလိၣ်ဝဲန့ၣ်န့ၣ် ပှၤကမၤဟးဂီၤန့ၣ် မ့ၢ်ဒၣ်ပှၤဘၤဘူၤလိၣ်ဖိဝဲန့ၣ်လၢ အဝဲသ့ၣ်အဆ့ဆ့နၢ်ဝဲလီၤ. ကက့ၤမၤဟးဂီၤက့ၤဝဲလီၤ. အဝဲအံၤန့ၣ်မ့ၢ်ဝဲဒၣ် ကရၢကရိထီၣ်ဃာ်ဝဲဒၣ်ဒီးကစၢ်ယွၤဆီတလဲအသူၣ်အသးလၢကမၤသးဒ်န့ၣ်အဂီၢ်လီၤ. အသီတ slide န့ၣ် ဒီးလၢ 17 န့ၣ်လီၤ. ဒီးနွံဂၤတဂၤဂၢ်လီၤအလီခီ, အဝဲအံၤဒ်မ့ၢ်ဝဲဒၣ်တၢ်အကတၢၢ်လီၤမ့ၢ်နီၤ. နွံဂၤတဂၤဂၢ်လီၤအလီခီ, ဒီးတၢ်အကလုၢ်သီၣ်ဖးဒိၣ်ဟဲလၢတၢ်လုၢ်ဟံၣ် လၢလီၢ်ပစိာ်ဒီးစံးဝဲဒၣ်, တၢ်မၤလံသးလံ. ဒီးတၢ်အကလုၢ်သီၣ်တဖၣ်အိၣ်ဝဲဒီးလီသီၣ်တဖၣ် ဒီးလီဝၢ်ဒံးတဖၣ်, ဒီးဟီၣ်ခိၣ်ဟူးဝးဖးဒိၣ်လီၤ. လၢပှၤကညီအိၣ်လၢဟီၣ်ခိၣ်ချၢလံၤလံၤန့ၣ်, ဟီၣ်ခိၣ်တဟူးဝးဒိၣ်ထဲန့ၣ်နီတဘျီဘၣ်. ဒီးဝ့ၢ်ဖးဒိၣ်တဖျၢၣ်န့ၣ် လီၤဖးကွံာ်သၢပူတပူ, ဒီးတၢ်သ့ၣ်နီၣ်ထီၣ်က့ၤဘၤဘူၤလိၣ်ဖးဒိၣ်လၢယွၤအမဲာ်ညါ, ဒ်သိးကဟ့ၣ်အီၤလီခီဘၣ်ဃးဒီးအသးထီၣ်ကဲၤအစပံးထံလီၤ. ဒီးကယဲၢ်ကီၢ်တဖျၢၣ်လၢ်လၢ်န့ၣ်ဃ့ၢ်ကွံာ်, ဒီးတၢ်တထံၣ်န့ၣ်လၢၤဘၣ်ကစၢၢ်ကလိဘၣ်. ဒီးတၢ်စူၤလီၤသူၣ်ဖးဒိၣ်လၢမူခိၣ် အဃၢဒ်တတၢ်လၢ်အဃၢအသိး, ဒီးဘၣ်ပှၤကညီလီၤ. ဒီးမ့ၢ်တၢ်နးတၢ်ဖှီၣ်ဘၣ်ဃးဒီးသူၣ်အဃိဒီး ပှၤကညီဒုၣ်ဒွဲၣ်ယွၤလီၤ. အဂ့ၢ်ဒ်အံၤ, တၢ်နးတၢ်ဖှီၣ်န့ၣ်ဒိၣ်မးလီၤ. အဝဲအံၤဒ်မ့ၢ်ဝဲဒၣ် တၢ်သးထီၣ်အလီခီနွံဖျၢၣ်တဖျၢၣ်ဂၢ်လီၤသးဝဲန့ၣ် တၢ်မၤသးဒ်သိးအံၤသ့ၣ်တဖၣ်တဘျီဃီန့ၣ်, ဒီးကစၢ်ခရံာ်စ့ၢ်ကီး ကဟဲလီၤဝဲဒၣ် တဘျီဃီစ့ၢ်ကီးလၢနၣ်ရံၣ်ဝဲန့ၣ်လီၤ. ကဲ ဖဲတၢ်ထံၣ် 12 နီၤ လၢအသီတ slide န့ၣ်, ဒီးတၢ်န့ၣ်တဖၣ်အလီၢ်ခံဒီး ယထံၣ်ဘၣ်ကလူးအဂၤတဂၤအိၣ်ဒီးအစိကမီၤ အစိကမီၤဟဲလီၤလၢမူခိၣ်ဒီးကပြုၢ်ကပြီၤလီၤ. ဒီးကိးပသူထီၣ်လၢအကလုၢ်ဆူၣ်ဒီးစံးဝဲ, ဘၤဘူၤလိၣ် ဖးဒိၣ်လီၤပှီၢ်လံ, လီၤပှီၢ်လံ. ဝံယၡါယၤအပူၤစ့ၢ်ကီးပာ်ဖျါဝဲ, ဒီးကဲထီၣ်တၢ်ဝံတၢ်နါအလီၢ်, ဒီးကယဲၢ်သးတကဆှီဘၣ်ခိးတၢ်အလီၢ်, ဒီးထိၣ်တကဆှီဘၣ်ဒီး တၢ်ဘၣ်သးဟ့အီၤခဲလၢာ်ခိးတၢ်အလီၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤကလုာ်ကလုာ်အီလံ တၢ်သးဒိၣ်ထီၣ်အစပံးထံဘၣ်ဃးဒီး အဝဲဒၣ်အတၢ်ကမၣ်မုၣ်ကမၣ်ခွါလီၤ. ဒီးဟီၣ်ခိၣ်အစီၤပၤတဖၣ် မၤကမၣ်အသးဒီးအီၤ, ဒီးမ့ၢ်အတၢ်မုာ်တၢ်လၢ်အါလုၢ်ကွံာ်အဃိဒီး, ပှၤကၤတၢ်ဖိလၢဟီၣ်ခိၣ်ချၢတဖၣ်န့ၣ် ထုးထီၣ်တီၤထီၣ်ဝဲဒၣ်လီၤ. ဒီးယနၢ်ဟူတၢ်ကလုၢ်အဂၤတမံၤတီၢ်လၢမူခိၣ်ဒီးစံးဝဲဒၣ်, ယပှၤဂီၢ်မုၢ်သ့ၣ်ဧၢ, ဒ်သိးသုသုတဘၣ်ဃးဒီးအတၢ်ဒဲးဘးတဂ့ၤ, ဒီးဒ်သိးသုသုတဘၣ်ဃုာ်ဒီးအတၢ်နးတၢ်ဖှီၣ်တဂ့ၤဒီး ဟးထီၣ်လၢအပူၤတက့ၢ်. အဂ့ၢ်ဒ်အံၤ, အတၢ်ဒဲးဘးထီၣ်ဘးလၢမူခိၣ်, ဒီးယွၤသ့ၣ်နီၣ်ထီၣ်က့ၤ အတၢ်တတီတလိၤဘၣ်လီၤ. တနံၤညါအံၤ ကစၢ်ခရံာ်ဒုးပလီၢ်ပှၤ, ဒုးပလီၢ်ပှၤတုၤလၢတၢ်အကတၢၢ် ဟးထီၣ်ကွံာ်လၢဟီၣ်ခိၣ်လၢအကဟးဂီၤအပူၤ, ဒီးအိၣ်ခီၣ်ဘၣ်စၢၤယၤလၢ ခရံာ်အတၢ်အိၣ်ဖှိၣ်လၢယပာ်တ့ၢ်န့ၢ်သုလၢဟီၣ်ခိၣ်အပူၤန့ၣ်, ကစၢ်ခရံာ်မၢလီၤပှၤတဘိဒီးတဘိယူၢ်ဃီလၢ လံာ်စီဆှံအါဆၢနီၤ, ဖဲအံၤစ့ၢ်ကီးမၢလီၤဝဲဒၣ်လီၤ, ဟးထီၣ်ကွံာ်နီၤ လၢဟီၣ်ခိၣ်လၢအကဟးဂီၤတဘ့ၣ်အံၤအပူၤနီၤ. ကဲ ပကကွၢ်အသီတ slide ဖိန့ၣ် မ့ၢ်လဲၤတုၤအကတၢၢ်လီၤနီၤ. ဖဲန့ၣ်န့ၣ်တဲဝဲဒၣ်, မူခိၣ်ဒီးပှၤစီဆှံ, ဒီးပှၤတၢ်မၢဖိဒီးဝံသ့ၣ်, သးခုလၢအဖီခိၣ်တက့ၢ်. အဂ့ၢ်ဒ်အံၤ, ယွၤစံၣ်ညီၣ်အီၤလၢသုတၢ်စံၣ်ညီၣ်လီၤ. ယွၤစံၣ်ညီၣ်တၢ်လၢတၢ်မနုၤလဲၣ်. ယွၤစံၣ်ညီၣ်တၢ်တၢ်လၢ တၢ်လၢပအဲၣ်ဒိးစံၣ်ညီၣ်လီၤနီၤ. ကစၢ်ယွၤတစံၣ်ညီၣ်တၢ်ထူထူဆန်းဆန်းဘၣ်နီၤ. ကစၢ်တစံၣ်ညီၣ်တၢ်ထူထူဆန်းဆန်းဘၣ်. ဒ်သိးအခဲအံၤ တၢ်လၢ ရှေ့နေ, တၢ်လၢတရားရုံး, တရားသူကြီး, ဒီးတၢ်လၢယဲသ့ၣ်တဖၣ်န့ၣ် တမ့ၢ်လၢအစံၣ်ညီၣ်တၢ်လၢအကစၢ်ဒၣ်ဝဲဘၣ်. မ့မ့ၢ်လၢတၢ်အမ့ၢ်အတီန့ၣ် စံၣ်ညီၣ်တၢ်လၢပှၤခံဂၤအဲၣ်ဒိးစံၣ်ညီၣ်လီၤအသးအသိးလီၤ. အဝဲသ့ၣ်အိၣ်ဒၣ်ဆၢတဲာ်န့ၢ်ဝဲလီၤ. ဖဲနာ်က့ဒ်န့ၣ်လီၤ. ယွၤစံၣ်ညီၣ်အီၤလၢသုတၢ်စံၣ်ညီၣ်လီၤ. ကစၢ်ယွၤစံၣ်ညီၣ်တၢ်တၢ်ဒ်ပအဲၣ်ဒိးစံၣ်ညီၣ်ပှၤညီအသိးန့ၣ် အခဲအံၤပစံၣ်ညီၣ်ဘၣ်လၢလၢပှဲၤပှဲၤလီၤ. ပှၤလၢအမၤနၢၤဂၤပှၤခီဖျိလၢခရံာ် ဝံသးစူၤ, ကစၢ်ခရံာ် အခဲအံၤဝံသးစူၤ, အခဲအံၤဝံသးစူၤ, ခီၣ်ကၢၤဝဲစံၣ်ညီၣ်က့ၤအီၤ ယကစံၣ်ညီၣ်, သုမ့ၢ်လဲၤစံၣ်ညီၣ်ခဲအံၤန့ၣ် သုမၤအီၤတနၢၤဘၣ်. ခီၣ်ကၢၤမး ယကစံၣ်ညီၣ်န့ၢ်သု ယကအိၣ်လၢသုဘဲကါဒီး ယကစံၣ်ညီၣ်န့ၢ်သု ဒ်သိးသုအဲၣ်ဒိးစံၣ်ညီၣ်အသိး. အိ နမ့ၢ်သ့ၣ်ညါဒၣ်ဝဲအံၤ နဝံသးစူၤတၢ်ပျီၣ်ပသ့န့ၣ်, နမ့ၢ်တသ့ၣ်ညါန့ၣ် နဝံသးစူၤတကဲဘၣ်မး, တၢ်အဂၤဒ်ဝံသးစူၤကဲ မ့ၢ်အအံၤတခါဒ်တကဲဘၣ်နၤ, အအံၤတခါန့ၣ် ဝံသးစူၤဘၣ်စၢၤ, ခီၣ်ကၢၤကစၢ် အကိၣ်ဒၣ် ကိၣ်လၢပဘဲကါဒီးကစံၣ်ညီၣ်န့ၢ်ဝဲနီၤ. ဒီးကလူးလၢအဂံၢ်ဆူၣ်ဘါဆူၣ်တဂၤ ဟံးန့ၢ်လၢၢ်ဖးဒိၣ်, ဒီးဆၢၣ်ဂုာ်လၢၢ်အသိးတဖျၢၣ်, ဒီးတ့ၢ်လီၤကွံာ်အီၤဆူပီၣ်လဲၣ်ပူၤ, ဒီးစံးဝဲဒၣ်, တၢ်ကတ့ၢ်လီၤကွံာ်ဝ့ၢ်ဖးဒိၣ်ဘၤဘူၤလိၣ် ဒ်အံၤ, ဒီးတၢ်တထံၣ်န့ၢ်လၢၤဘၣ်အီၤဘၣ်. ဒီးပှၤဒ့တနၤ, ဒီးပှၤသးဝံၣ်တၢ်, ဒီးပှၤအူဝံ, ဒီးပှၤအူကွဲၤသ့ၣ်တဖၣ်အသိး, တၢ်တနၢ်ဟူလၢၤဘၣ်လၢနပူၤဘၣ်. တၢ်မနုၤမးအတယုၢ်တညိတအိၣ်လၢၤဘၣ်လၢဝ့ၢ်ဝဲန့ၣ်, ဒီးကယဲၢ်ပှၤမၤတၢ်သ့ဘၣ်ဃးဒီးကယဲၢ်တၢ်မၤန့ၣ်, တၢ်တထံၣ်န့ၢ်လၢၤဘၣ်လၢနပူၤဘၣ်. တၢ်ကူၣ်ဘၣ်ကူၣ်သ့လၢအထီကတၢၢ်စ့ၢ်ကီး တအိၣ်လၢၤလၢဝ့ၢ်အဝဲန့ၣ်အပူၤဘၣ်. ဒီးတၢ်ဂုာ်ဆၢၣ်ဂုာ်အသိးန့ၣ်, တၢ်တနၢ်ဟူလၢၤဘၣ်လၢနပူၤဘၣ်. ဒီးမ့ၣ်အူဒၢ တကပီၤလၢၤဘၣ်လၢနပူၤဘၣ်. ဒီးတလးမူးပိာ်ခွါ, ဒီးတလးမူးပိာ်မုၣ်အကလုၢ်န့ၣ်, တၢ်တနၢ်ဟူလၢၤဘၣ်လၢနပူၤဘၣ်. အဂ့ၢ်ဒ်အံၤ, နပှၤကၤတၢ်ဖိမ့ၢ်ပှၤအဒိၣ်အထီလၢဟီၣ်ခိၣ်ချၢလီၤ. အဂ့ၢ်ဒ်အံၤ, လၢနမၤကဒါပမဲာ်န့ၣ်, ပှၤကိးကလုာ်ဒဲးဘၣ်တၢ်လီန့ၢ်အီၤလီၤ. အကတၢၢ်ဖိ 1 ဆၢလၢ 24 န့ၣ်, ဒီးတၢ်ထံၣ်န့ၢ်လၢအပူၤဝံၤတဖၣ်, ဒီးပှၤစီဆှံတဖၣ်အသွံၣ်, ဒီးကယဲၢ်ပှၤလၢအဘၣ်တၢ်မၤသံအီၤလၢဟီၣ်ခိၣ်ချၢအသွံၣ်လီၤ. တၢ်လၢ နမၤနးပှၤခရံာ်ဖိ, တမ့ၢ်လၢပှၤခရံာ်ဖိဘၣ်, ပှၤကညီလၢကစၢ်ယွၤတ့လီၤဒ်အက့ၢ်အဂီၤဒၣ်ဝဲအသိးတဂၤန့ၣ်, တုၤနလဲၤမၤအီၤတုၤလၢအသွံၣ်ထီၣ်န့ၣ်, နကဘၣ်တူၢ်က့ၤသွံၣ်ဝဲန့ၣ်လီၤ. ဝဲန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်ကွဲးနီၣ်ကွဲးပာ်အိၣ်ဖျါဝဲဒၣ်နီၤ, ဒ်လဲၣ်ဒ်လဲၣ်, ပှၤသ့ၣ်ညါခရံာ်မ့ၢ်ဂ့ၤ, အသီတစလါနီၤ, ပှၤသ့ၣ်ညါခရံာ်မ့ၢ်ဂ့ၤ, ပှၤတသ့ၣ်ညါခရံာ်မ့ၢ်ဂ့ၤ, အလီၢ်တအိၣ်လၢပကဘၣ်စံၣ်ညီၣ်ဘၣ်. အဆၢကတီၢ်ကီးဝဲဒၣ်တနံၤလၢကစၢ်ယွၤကအိၣ်လၢပဘဲဂၤဒီးစံၣ်ညီၣ်သကိးတၢ်, အခဲအံၤ ဝံသးစူၤ ဒ်အတဲနၤအသိးဟံးဃာ်အီၤကျၢၤကျၢၤ, ပလဲၤဆူသီစဲးဒီး ဖဲ လီၣ်ဖျါအဆၢဒိၣ် 19 ဆၢဖိ 1 တုၤလၢ 3, အကတၢၢ်ဖိလီၤနီၤ. တၢ်တဖၣ်န့ၣ်အလီၢ်ခံဒီး ယနၢ်ဟူပှၤအါဂၤအကလုၢ်သီၣ်ဖးဒိၣ်လၢမူခိၣ်ဒီးစံးဝဲဒၣ်, စံးထီၣ်ပတြၢၤယွၤတက့ၢ်. မ်တၢ်အုၣ်က့ၤခီၣ်က့ၤ, ဒီးတၢ်လၤကပီၤဒီးတၢ်စိတၢ်ကမီၤတဖၣ်န့ၣ် အိၣ်ဒီးပကစၢ်တက့ၢ်. အဂ့ၢ်ဒ်အံၤ, အတၢ်စံၣ်ညီၣ်တဖၣ်န့ၣ်မ့ၢ်အမ့ၢ်အတီ, ဒီးအတီအလိၤ. အဂ့ၢ်ဒ်အံၤ, စံၣ်ညီၣ်ဃဲသဲမုၣ်ဖးဒိၣ်လၢအမၤဘၣ်အၢလီၤပှၤဟီၣ်ခိၣ်ဖိလၢအတၢ်ကမၣ်မုၣ်ကမၣ်ခွါ, ဒီးမၤဆၢက့ၤအခ့အပှၤအသွံၣ်ဂၢ်လီၤသးလၢအစုပူၤလီၤ. ဒီးစံးကဒီးဝဲတကူာ်သ့ၣ်, စံးထီၣ်ပတြၢၤယွၤတက့ၢ်. ဒီးအခုၣ်ထီၣ်ဝဲအစိၤစိၤဃၣ်ဃၣ်လီၤ. ဒီးပှၤသူၣ်က့သးပှၢ် 24 ဂၤ, ဒီးတၢ်သးလွံၢ်ဒ်တီၤလီၤကဒွံကျိာ်, ဒီးဘူၣ်ထီၣ်ဘါထီၣ်ယွၤလၢအဆ့ၣ်နီၤလၢလီၢ်ပစိာ်အဖီခိၣ်ဒီးစံးဝဲဒၣ်, အၤမ့ၣ်, စံးထီၣ်ပတြၢၤယွၤတက့ၢ်. အဝဲအံၤဒ်မ့ၢ်ဝဲဒၣ်ဟီၣ်ခိၣ်အပိုင်းဖိတပိုင်းဒုးကတၢၢ်ဝဲလံ. ဒီးခီမ့ၢ်စ့ၢ်န့ၣ်, ပှၤလၢအသီတစလါဝဲနီၤ, ခီမ့ၢ်စ့ၢ်န့ၣ် ပကလဲၤဆူ ခရံာ်တၢ်ဟဲလီၤလၢခံစုတစု ကပၢတၢ်နံၣ် 1000 ဝံၤဒီး ပၢတၢ်နံၣ် 1000 ဝံၤဒီးစံၣ်ညီၣ်တၢ် ဒီးမူခိၣ်အသီအခိၣ်အသီဒီး မ့ၢ်ဝဲဒၣ်တနွံညါအံၤ ပမၤလိသကိးလီၣ်ဖျါအကတၢၢ်လီၤမ့ၢ်နီၤ. ခီမ့ၢ်စ့ၢ်ဒီး ပနံၣ်ကိးဆိက့ၤအီၤလီၤ. အဃိသတးဒီးတနံၤညါအံၤ ခီဖျိလၢပဒိးန့ၢ်ဘၣ်တၢ်ခွဲးတၢ်ယာ်လၢမၤလိသကိးလံာ်လီၣ်ဖျါအဃိဒီး တမ့ၢ်လၢပသ့အဃိဘၣ်, တမ့ၢ်လၢပနၢ်ပၢၢ်လံာ်လီၣ်ဖျါအဃိဒီးပသိၣ်လိလံာ်လီၣ်ဖျါဘၣ်. မ့မ့ၢ်တခီ ခီဖျိလၢလံာ်လီၣ်ဖျါအဃိဒီး ပသ့ၣ်ညါပကဘၣ်ကတီၤဃာ်ပသးလၢပကဘၣ်ဟံးဃာ်ခရံာ် ဒီးတကးဒံးဘၣ် ပကဘၣ်သ့ၣ်ညါလီၤပသးလၢယၤအံၤကစၢ်ခရံာ်ဟံးဃာ်ယၤမူဒါလၢလၢပှဲၤပှဲၤအဃိဒီး ပကဟ့ၣ်အီၤတၢ်ပျဲဒ်သိး ပှၤအဂၤသုတဟဲဟံးမူဒါလၢကစၢ်အလီၢ်တဂ့ၤန့ၣ် မ့ၢ်ဝဲဒၣ်လံာ်လီၣ်ဖျါဒုးသ့ၣ်နီၣ်ပှၤလီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး, ဃ့တၢ်ဆိၣ်ဂ့ၤ မုၢ်ဝဲလီၤထူလီၤယိာ် တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, တဟါညါအံၤစ့ၢ်ကီး နဆိၣ်ဂ့ၤပှၤ နပာ်မူပှၤဒီးပမၤလိဘၣ်စ့ၢ်ကီးနကလုၢ်ကထါလီၤ. တမ့ၢ်လၢပနၢ်ပၢၢ်တၢ်နီတမံၤဘၣ်, တမ့ၢ်လၢပသ့ၣ်ညါတၢ်နီတမံၤဘၣ်. အိၣ်ဒၣ်ထဲတခါလၢပကလၢာ်ဘၣ်နၤ, ပသ့ၣ်ညါနဟံးပှၤမူဒါ, အဃိဒီးပတကိၢ်တဂီၤဘၣ်တၢ်ဘၣ်. အဂ့ၢ်ဒ်အံၤ, နကိၢ်နဂီၤတၢ်လၢပဂီၢ်, ခီမဆ့က ယဖိမုၣ်ဖိခွါသ့ၣ်တဖၣ် ကဘၣ်လဲၤတၢ်ဒ်လဲၣ်, ကဘၣ်အိၣ်တၢ်ဒ်လဲၣ်, ကဘၣ်အီၣ်တၢ်ဒ်လဲၣ်, တၢ်မၤတံာ်တာ်သ့ၣ်တဖၣ် ယကဘၣ်တြီတၢ်ဒ်လဲၣ်န့ၣ် လၢပမံအဆၢကတီၢ်ဒၣ်လဲာ် နကိၢ်တၢ် ဒ်ပဖိသၣ်အခါ ပမိၢ်ပပၢ်သ့ၣ်တဖၣ်ကိၢ်တၢ်လၢပဂီၢ်အသိးလီၤ. ဖိသၣ်ဝဲအံၤမ့ၢ်ဃၣ်အသးသီတဝီဒီး ကလီၤတဲာ်တၢ်ဖးလၢ်လီၤ. ပတသ့ၣ်ညါလီၤပသးနာ်က့န့ၣ် ပမိၢ်ပပၢ်က့ၤပာ်က့ၤပှၤလၢတၢ်ခၢၣ်သးလီၤ. တၢ်ဃၣ်က့ၤအ့ၣ်အီၤလီၤ ပတသ့ၣ်ညါလီၤပသးဘၣ်ဆၣ် ပမိၢ်ပပၢ်စဲၤလီၤန့ၢ်ပှၤပ့ၤပီၤလီၤ. ခီမဆ့ကကအီၣ်တၢ်ဝဲအံၤဝဲအံၤလီၤ ပတသ့ၣ်ညါလီၤပသးဘၣ်ဆၣ် ပမိၢ်ပပၢ်ကတဲာ်ကတီၤန့ၢ်ပှၤအသိး တနံၤညါအံၤ နမ့ၢ်ကစၢ်လၢအဟံးပှၤမူဒါဝဲအံၤန့ၣ် စးထီၣ်မုၢ်တနံၤလၢပှၤလၢအသ့ၣ်ညါတၢ်ဂ့ၢ်ဝဲအံၤလီၤတံၢ်လီၤဆဲးတဂၤအံၤန့ၣ် မ့ၢ်ဝဲဒၣ်ပှၤလၢ အတဟ့ၣ် အတၢ်ခွဲးတၢ်ယာ်လၢမတၤမးလၢၤဘၣ်ဒီး အတၢ်သူၣ်မံသးမုာ်န့ၣ် မတၤမးဟဲဃုာ်န့ၢ်အီၤတန့ၢ်ဘၣ်အသိးန့ၣ် တနံၤညါအံၤ ယွၤပှၤဂီၢ်မုၢ်ကိးဂၤဒဲး လူလီၤဘၣ်န့ၢ်တၢ်သူၣ်စၢ်သးစၢ်လၢအတၢ်မၤလိလီၣ်ဖျါတဘ့ၣ်အံၤအပူၤဒီး ကသ့ၣ်ညါဝဲဒၣ်ကစၢ်လၢအဟံးဃာ်ယၤမူဒါအံၤ ဂ့ၤဂ့ၤတဂၤအံၤဒီး မ်ယကအၢၣ်လီၤဒီးတူၢ်လိာ် ယတဟ့ၣ်တၢ်ပျဲလၢ မတၤမးဟဲဟံးယတၢ်အိၣ်မူအမူဒါဘၣ်ဒီး ယနီၢ်ကစၢ်ဒၣ်ယဲစ့ၢ်ကီး ယတဂုာ်ကျဲးစၢးဟံးယမူဒါလၢယဂီၢ်လၢၤဘၣ်. အဂ့ၢ်ဒ်အံၤ, ပှၤလၢအတ့လီၤယၤတဂၤ ဟံးဃာ်ယၤမူဒါဝံၤလံအသိးန့ၣ် တနံၤတၢ်ကမၤအသးလၢပှၤဒ်တၢ်တမံၤဃီအသိးကိးဂၤဒဲး ဆိၣ်ဂ့ၤဆိၣ်ဝါဘၣ်ပှၤ ဆိၣ်ဂ့ၤဘၣ် ယွၤပှၤဂီၢ်မုၢ်လၢအဘူၣ်သကိးဘါသကိးတၢ်ဒီးပှၤကိးဂၤဒဲး, ဒီးတဂၤလၢဒၣ်ဝဲလၢအတၢ်ကီတၢ်ခဲသ့ၣ်တဖၣ်အံၤ ကအးလီၤဝဲလၢကစၢ်အစုပူၤဒီးကစၢ်ကမၤလၢပှဲၤက့ၤန့ၢ်ဘၣ်အီၤ, ဒီးဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်ဖဲအံၤ ဒီးခိၣ်နၢ်သ့ၣ်တဖၣ်ကိးဂၤဒဲးလၢ အတၢ်ဂုာ်ကျဲးစၢးကတဲာ်ကတီၤတၢ်ခွဲးတၢ်ယာ်ဒ်သိးအံၤသ့ၣ်တဖၣ်, ဒီးဆိၣ်ဂ့ၤဘၣ်ပှၤလၢအမၤဘူၣ်မၤတီၢ်တၢ်ဒ်သိး ပကတိၤတၢ်လဲၤတၢ်ဒ်အံၤကသ့အဂီၢ်သ့ၣ်တဖၣ်ကိးဂၤဒဲး, ဆိၣ်ဂ့ၤဘၣ်ဖိမုၣ်လၢအန့ၣ်ဖီစဲးဖိဒိၣ်ခွါလၢ အပၢၤလီၢ်ဆ့ၣ်နီၤ, ဒီးခရံာ်အတၢ်အိၣ်ဖှိၣ်ကိးဖုဒဲးကိးဖုဒဲး ကအိၣ်ကတဲာ်ကတီၤသးလၢခရံာ်ကဟဲက့ၤကိးက့ၤပှၤဘူးထီၣ်လံအဃိန့ၣ် ပကမၤကတဲာ်ကတီၤဃာ်ပသးဂ့ၤန့ၣ် ပကကတဲာ်ကတီၤဃာ်ပသးဒိၣ်န့ၢ်ဒံး မဟါနံၤကသ့ဝဲဒၣ်အဂီၢ်, မ်ပကအိၣ်ဒီးတၢ်သးဆးဒီးတၢ်ပလီၢ်တက့ၢ်အဂီၢ်, သးစီဆှံပၢပၢဘၣ်ဝဲကိးဂၤဒဲးတက့ၢ်န့ၣ် မ့ၢ်တၢ်ဃ့ကညးကွဲမုာ်နၤ, ခီဖျိနဖိယ့ၣ်ၡူးခရံာ်သးဘိတဂၤဃီမံၤလီၤ. မုၢ်ဝဲလီၤထူလီၤယိာ် တၢ်ဘၣ်တ့ခဲလၢာ်ကစၢ်ပၢ်လၢမူခိၣ်, အၤမ့ၣ်.